အိၣ်ဆူၣ်အိၣ်ချ့ကိးဂၤဒဲးလီၤ. တဂီၤညါအံၤ အဲၣ်ဒိးတဲသုလၢဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး, မ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. တဂီၤညါအံၤလၢကစၢ်ယွၤအဘျုးအဖှိၣ်အဃိ ဟဲစံၣ်တဲၤတဲလီၤဘၣ်ကဒါဒီး ယွၤတၢ်သးခုကစီၣ်လၢမုၢ်တဂီၤညါအံၤန့ၣ်လီၤ. မ်ပှၤဒိကနၣ်ယွၤတၢ်စံၣ်တဲၤတဲလီၤတၢ်သးခုကစီၣ်သ့ၣ်တဖၣ်, မ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. မ့ၢ်ယၤ စီၤကပီၤလဲၤလဲၤတၢ်ဆၢဂ့ၤဆၢဝါသုန့ၣ်လီၤ. တဂီၤညါအံၤ လၢယွၤတၢ်သးခုကစီၣ် တၢ်စံၣ်တဲၤတဲလီၤတခီန့ၣ် အဝဲန့ၣ် ပကမၤလိဘၣ်ဃးလၢတၢ်ဆံဆဲၣ်ပူအဂ့ၢ်, တၢ်ဆံဆဲၣ်ပူအဂ့ၢ် ဘၣ်မနုၤအဃိသတးလဲၣ်န့ၣ်န့ၣ် ဒ်သိးပဝဲပကဲပှၤခရံာ်ဖိ, ပမ့ၢ်ပှၤခရံာ်ဖိအသိးန့ၣ်န့ၣ် ပကဘၣ်သ့ၣ်ညါနၢ်ပၢၢ်ဝဲဒၣ်ဘၣ်ဃးလၢ တၢ်ဆံဆဲၣ်ပူအဂ့ၢ်, ပှၤခရံာ်ဖိဒ်အိၣ်ဝဲဒၣ် တဘျုးမျိုးတဘျုးကလုာ်ညါ, ဘၣ်ဃးလၢတၢ်ဆံဆဲၣ်ပူတခီန့ၣ်န့ၣ် တဂၤဒီးတဂၤဟီန့ၣ်န့ၣ် အကျိၤအကွာ်တဒ်သိးလိာ်သးဘၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် ပကကွၢ်လၢလံာ်စီဆှံပူၤ, ပကမၤလိတကိးလၢလံာ်စီဆှံပူၤ, ဒီး ပကဖးကွၢ်ဝဲဒၣ်တၢ်သံကွၢ်ဖိတဖျၢၣ်, တၢ်သံကွၢ်ဖိတဖျၢၣ်န့ၣ် ဘၣ်မနုၤအဃိ ပဘၣ်ဟ့ၣ်လီၤတၢ်ဆံဆဲၣ်ပူလဲၣ်. ဒီပုၢ်ဝဲၢ်သ့ၣ်, ဒီပုၢ်ဝဲၢ်လၢပှၤခရံာ်ဖိသ့ၣ်တဖၣ်နီၤ, ဘၣ်မနုၤအဃိ ပဘၣ်ဟ့ၣ်လီၤတၢ်ဆံဆဲၣ်ပူလဲၣ်. တၢ်ဆံဆဲၣ်ပူန့ၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒီးပကက့ၤကွၢ်ဝဲဒၣ်ဖဲ ဝံမၤလကံအဆၢဒိၣ် 3 အဆၢဖိ တုၤလၢ အဆၢဖိ 10 တုၤလၢ 12. ဝံမၤလကံအဆၢဒိၣ် 3 အဆၢဖိ 10 တုၤလၢ 12, ဟဲစိာ်တၢ်ဆံဆဲၣ်ပူတပူခဲလၢာ် ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလူလီၤန့ၢ်သု လၢတၢ်ဆိၣ်ဂ့ၤ တုၤအလီၢ်တတြီၢ်ဘၣ်. ယတအိးထီၣ်ဘၣ်လဲၣ်န့ၣ်, မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးယကသိၣ်ဃီၣ်တၢ်, မၤဟးဂီၤတၢ်လၢသုဃိ, ဒီးတမၤဟးဂီၤဘၣ်ဝဲလၢသုဟီၣ်ခိၣ်အတၤသၣ်ဘၣ်, ဒီးသုစပံးမုၢ်လၢစပံးလီၢ်ပူၤန့ၣ် အသၣ်တလီၤဘှီဘၣ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးပှၤကိးကလုာ်ဒဲး ကကိးသုလၢတၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, သုကကဲထီၣ်ထံဧိၤကီၢ်ဧိၤလၢအဘၣ်တၢ်အသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ကဲဂ့ၤဒိၣ်မး ဒီပုၢ်ဝဲၢ်သ့ၣ်, ဘၣ်မနုၤအဃိသတးလၢပဘၣ်ဟ့ၣ်လီၤဝဲဒၣ် တၢ်ဆံဆဲၣ်ပူလဲၣ်. ဖဲအံၤန့ၣ်န့ၣ် တၢ်ဆံဆဲၣ်ပူန့ၣ်န့ၣ် ဘၣ်ဃးဒီးကစၢ်ယွၤ တဲဝဲဒၣ်မုၢ်ဂီၤနီၤ, ယကဖးယွၤဒ်သု စ့စ့ဖိလီၤ. ဖဲဝံမၤလကံအဆၢဒိၣ် 3 အဆၢဖိ 10 တုၤလၢ 12 န့ၣ်န့ၣ်, ဟဲစိာ်တၢ်ဆံဆဲၣ်ပူခဲလၢာ် ဆူတၢ်ပာ်ဖှိၣ်အဟံၣ်ပူၤ တဲဝဲဒၣ်. ကယဲၢ်မ့ၢ်တၢ်ဆံဆဲၣ်ပူန့ၣ်န့ၣ် တမ့ၢ်တစဲးတမှဲၤဘၣ်နီၤ, ခဲလၢာ် ပဘၣ်ဟဲကၠီဒၣ်လၢယွၤအဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. လၢယွၤအဟံၣ်ပူၤ တၢ်အီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤ တုၤအလီၢ်တတြီၢ်ဘၣ်. ပှၤလၢမ့ၢ်ဟ့ၣ်လီၤဝဲဒၣ်တၢ်ဆံဆဲၣ်ပူတဂၤလၢ်လၢ်န့ၣ်န့ၣ်, ယွၤကဆိၣ်ဂ့ၤအသု, ယွၤကအိးထီၣ်ဝဲဒၣ်မူခိၣ်အတၢ်ထူၣ်ဖျိ, ဒီးယွၤကဆိၣ်ဂ့ၤအသုတုၤအလီၢ်တတြီၢ်လၢၤဘၣ်. ပှၤလၢမ့ၢ်ဟ့ၣ်လီၤတၢ်ဆံဆဲၣ်ပူန့ၣ်န့ၣ် ယွၤကဆိၣ်ဂ့ၤအီၤ. ယတအိးထီၣ်ဘၣ်လဲၣ်န့ၣ်, မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ဒီးသုမ့ၢ်တနာ်အီၤဘၣ်, မၤကွၢ်, မၤကွၢ်, သုကသ့ၣ်ညါဘၣ်တပှၢ်တၢၢ်လီၤ. တၢ်ဆံဆဲၣ်ပူန့ၣ်န့ၣ် နသုမၤတၢ်မၤအဒိ, သုမၤတၢ်မၤ သုမ့ၢ်န့ၢ်စ့ 1 ဘးန့ၣ်န့ၣ် 10 န့ၣ်န့ၣ်န့ၣ်, 10 န့ၣ်န့ၣ်န့ၣ်, ဟ့ၣ်လီၤက့ၤကစၢ်ယွၤအဂီၢ်န့ၣ်န့ၣ် တၢ်ဆံဆဲၣ်ပူ 1 ဘး, ဒီးသုမၤတၢ်မ့ၢ်န့ၢ်တပီၢ်န့ၣ်န့ၣ် 100 ဘးန့ၣ်န့ၣ်န့ၣ်, သုကဘၣ်ဟ့ၣ်လီၤကဒါဝဲဒၣ် ကစၢ်ယွၤန့ၣ်န့ၣ် 10 ဘး, ဟ့ၣ်သုအဒိလီၤန့ၣ်, သုမ့ၢ်ဟ့ၣ်ယၤန့ၣ်ပိာ်မးန့ၣ်န့ၣ်, သုမၤတၢ်မ့ၢ်န့ၢ်ဝဲဒၣ် 10000 ဘးန့ၣ်န့ၣ်, သုဘၣ်ဟ့ၣ်ကဒါယွၤန့ၣ်န့ၣ် တပီၢ်ဘး. အဃိန့ၣ် သုမ့ၢ်မၤဒ်န့ၣ်န့ၣ်န့ၣ် ကစၢ်ယွၤကအိးထီၣ်သုမူခိၣ်တၢ်ထူၣ်ဖျိ, ဒီး ကလူလီၤန့ၢ်သုတၢ်ဆိၣ်ဂ့ၤဆိၣ်ဝါလၢအလီၢ်တကြီဘၣ်ဒီး သုမ့ၢ်တနာ်ဘၣ်န့ၣ် သုမၤကွၢ် ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤ လၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ကစၢ်ယွၤတဲနီၤ, တမ့ၢ်ကၠီကပီၤလဲၤလဲၤတဲဘၣ်, တမ့ၢ်တၢ်အိၣ်ဖှိၣ်သရၣ်တဲဘၣ်, အဝဲန့ၣ်ကစၢ်ယွၤတဲဝဲဒၣ်, ဒီပုၢ်ဝဲၢ်သ့ၣ်, ကစၢ်ယွၤကဆိၣ်ဂ့ၤဝဲဒၣ်ပှၤလၢအဟ့ၣ်တၢ်ဆံဆၢပူၤသ့ၣ်တဖၣ်, ဒီးယကသိၣ်ဃီၣ်တၢ်မၤဟးဂီၤတၢ်လၢသုဃိ ဒီးတမၤဟးဂီၤဘၣ်ဝဲလၢသုဟီၣ်ခိၣ်အတၤသၣ်ဘၣ်. ပှၤလၢက တၢ်အၢတၢ်သီတၢ်တဂ့ၤတၢ်တဝါဝဲလၢကဟဲမၤဟးဂီၤသု တၢ်ဖံးအီၣ်မၤအီၣ်အကျိၤအကျဲ အကျိၤအကွာ်တမံၤဂ့ၤတမံၤဂ့ၤန့ၣ် ကစၢ်ယွၤကသိၣ်ဃီၣ်ဝဲ, ကစၢ်ယွၤကတြီဆၢန့ၢ်သု, ကစၢ်ယွၤကမၤစၢၤသုန့ၣ်လီၤ. ဒီးသုစပံးမုၢ်လၢစပံးလီၢ်ပူၤန့ၣ် အသၣ်တလီၤဘီဘၣ်. သုမ့ၢ်သူၣ်အီၣ် တၢ်သူတၢ်သးတၢ်ဒိးတၢ်လၢ်မ့ၢ်ဂ့ၤ, စပံးကျိၤမ့ၢ်ဂ့ၤ, တၢ်သူတၢ်သၣ်ကျိၤမ့ၢ်ဂ့ၤ, သုမ့ၢ်လဲၤကၠီၤတၢ်ဆံဆၢပူလၢကစၢ်ယွၤအဂီၢ်, အပူတဆံ, တၢ်ဆံဆၢပူန့ၣ်န့ၣ် သုမ့ၢ်လဲၤကၠီၤလၢကစၢ်ယွၤအဂီၢ်ထီဘိန့ၣ်န့ၣ် ကစၢ်ယွၤကဆိၣ်ဂ့ၤသုန့ၣ် သုတၢ်ဖံးအီၣ်မၤအီၣ် သုတၢ်သူတၢ်သၣ်န့ၣ်န့ၣ် တလီၤဘီဘၣ်. တိၢ်နီၣ်ဃာ်နီၤ ဒီပုၢ်ဝဲၢ်သ့ၣ်, စီၤကပီၤလဲၤလဲၤ အဲၣ်သုဃိန့ၣ် စီၤကပီၤလဲၤလဲၤ ရှင်းပြသု, စီၤကပီၤလဲၤလဲၤ ရှင်းပြသု, စီၤကပီၤလဲၤလဲၤ တမ့ၢ်သရၣ်ဒိၣ်တမၤထီယဲဘၣ်, မ့ၢ်ဝဲမုၢ်ဆ့ၣ်မုၢ်ဂီၤဖိလီၤ. သနာ်က့န့ၣ်န့ၣ် တၢ်လၢတၢ်ဆံဆၢပူန့ၣ် ပှၤတနီၤနီၤနၢ်ပၢၢ်ဝဲ, တနီၤနီၤန့ၣ် တနၢ်ပၢၢ်ဘၣ်အဃိ, ပှၤလၢတနၢ်ပၢၢ်ဘၣ်အဂီၢ်န့ၣ်န့ၣ် ပကတဲဒုးသ့ၣ်ညါ နၢ်ဟူသုဒ်သိး သုကနၢ်ပၢၢ် ဒ်သိးတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသု ဒီးသုဟံၣ်ဖိဃီဖိအဂီၢ်အဃိသတးန့ၣ် စီၤကပီၤလဲၤလဲၤတဲပၠးသုလီၤ. ကဲ, ဒီးသုစပံးမုၢ်လၢစပံးလီၢ်ပူၤန့ၣ် အသၣ်တလီၤဘီဘၣ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်နီၤ. ဒီးပှၤကိးကလုာ်ဒဲးကကိးသုလၢတၢ်ဆိၣ်ဂ့ၤလီၤ. ပှၤကိးကလုာ်ဒဲးလၢဟီၣ်ခိၣ်ချၢန့ၣ်န့ၣ် သုမ့ၢ်အိၣ်ဒီးတၢ်ဆံဆၢပူလၢ သုမ့ၢ်ဟ့ၣ်ကဒါအံၤယွၤလၢ သုတၢ်ဆံဆၢပူဝဲန့ၣ်န့ၣ်န့ၣ် ပှၤကိးကလုာ်ဒဲးကပာ်ထီၣ်ထီသု ကပာ်ဒိၣ်သု ကကိးသုလၢတၢ်ဆိၣ်ဂ့ၤ. အဂ့ၢ်ဒ်အံၤ, သုကကဲထီၣ်ထံဧိၤကီၢ်ဧိၤလၢအဘၣ်တၢ်အသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, သုကဲထီၣ်ဝဲဒၣ် ပှၤလၢအိၣ်မူဒၣ်လၢ ထံကီၢ်ပူၤလၢ အိၣ်မူဒၣ်ဘၣ်ကစၢ်ယွၤအသး. သုကတိၤတၢ်ဆူၣ်ထီဒါယၤလီၤ. Sorry နီၤ, အဝဲလဲၤ 13 လံ, မ့ၢ်ကီၢ်န့ၣ်န့ၣ် ပကဖးတုၤဝဲ 12 လီၤ. အဃိသတးန့ၣ်န့ၣ်န့ၣ် သုမ့ၢ်ဟ့ၣ်လီၤ တၢ်ဆံဆၢပူနီၤ, အဝဲန့ၣ်န့ၣ်န့ၣ် ဃ့ဝံသးစူၤဝဲသုဘၣ်ဒီး internet လၢတဂၢၢ်အါဘၣ်နီၤ, မ့ၢ်အသီၣ်စ့ယၤတစ့ယၤတတဲတဘၣ်ဘၣ်နီၤ. အဃိသတးန့ၣ်န့ၣ်န့ၣ် အဝဲန့ၣ်န့ၣ် သုမ့ၢ်ဟ့ၣ်လီၤကဒါက့ၤတၢ်ဆံဆၢပူ လၢကစၢ်ယွၤအအိၣ်န့ၣ်န့ၣ်န့ၣ် သုကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ. ဒီပုၢ်ဝဲၢ်သ့ၣ်ဧၢ, တၢ်သ့ၣ်တဖၣ်န့ၣ်မ့ၢ်တၢ်လၢအရ့ဒိၣ်ဒိၣ်မးနီၤ. အဃိသတးန့ၣ်န့ၣ်န့ၣ် တၢ်ဆံဆၢပူန့ၣ်န့ၣ် ဂ့ၤဧါတဂ့ၤဧါန့ၣ်န့ၣ် စီၤကပီၤလဲၤလဲၤ ကတဲပၠးသုပူဖိတယုၢ်, ကနၣ်မ့ၢ်ထံနီၤ ဒီပုၢ်ဝဲၢ်သ့ၣ် ကတဲပၠးသုပူဖိတယုၢ်, ပူဖိတယုၢ်န့ၣ်န့ၣ်န့ၣ် ဘၣ်ဃးဝဲဒၣ် မုၢ်ဂၤ ကလဲၤဟဲရံးနီၤ, မုၢ်ဂၤတဂၤန့ၣ်မံၤလၢကလဲၤဟဲရံး. တၢ်စံးဝဲတဘျီ မုၢ်ဂၤကလဲၤဟဲရံးန့ၣ်န့ၣ် စီၤကပီၤလဲၤလဲၤကဖးပၠးသုအဂ့ၢ်တစဲးဖိ. ဖဲ 1914 နံၣ်, ဖဲ 1914 နံၣ်န့ၣ် မုၢ်ဂၤလၢအမံၤမ့ၢ်ဝဲဒၣ် ကလဲၤမစံၣ်နီၤ, sorry နီၤ, ကလဲၤမစံၣ်, မုၢ်ဂၤကလဲၤမစံၣ်တဂၤန့ၣ် အိၣ်ဝဲဒၣ်တၢ်လီၢ်လၢ ကီၢ်အမဲရကၤ လၢအဝ့ၢ် New York န့ၣ်လီၤ. ဒီးဒီပုၢ်ဝဲၢ်သ့ၣ်, မုၢ်ဂီၤတနံၤနံၤ, မုၢ်ဂီၤတနံၤနံၤန့ၣ် သုမ့ၢ်သံက့ၤဂီၢ်န့ၣ်န့ၣ်, သုမ့ၢ်က့ၤထီၣ်လၢမူခိၣ်ဂီၢ်န့ၣ် သုကက့ၤထံၣ်ဘၣ်ဝဲဒၣ်မုၢ်ဂၤတဂၤလီၤ. လၢမူခိၣ်နီၤ, မုၢ်ဂၤတဂၤန့ၣ် မ့ၢ်မုၢ်ဂၤလၢအသူၣ်လိာ်သးဘျၢ, အဲၣ်ယွၤပျံၤယွၤလီၤ. ဖဲ 1914 နံၣ်န့ၣ် မုၢ်ဂၤ ကလဲၤမစံၣ်န့ၣ်န့ၣ်န့ၣ် အဝဲအိၣ်ဝဲဒၣ်တၢ်လီၢ်လၢ ဝ့ၢ် New York, ဒီးအဝဲလဲၤထီၣ်ဘူၣ်ထီၣ်ဘါယွၤတနံၤဘၣ်တနံၤကိးမုၢ်နံၤဒဲးလီၤ. အတၢ်အိၣ်ဖှိၣ်သရၣ်န့ၣ် မံၤဝဲဒၣ်ဒ်လဲၣ်န့ၣ် သရၣ်ဟဲ, သရၣ်ဒိၣ်တဂၤန့ၣ် မံၤလၢသရၣ်ဟဲ. မ့ၢ်လီၤန့ၣ်န့ၣ်န့ၣ် ဝဲလဲၤထီၣ်ဘါယွၤတနွံဘၣ်တနွံ အဝဲကဲဒၣ်ပှၤမုၢ်နွံနံၤဖိ. ဒီးကဲထီၣ်မုၢ်နွံနံၤဖိလၢအိၣ်ခိးကွၢ်လၢခရံာ်တၢ်ခံဘျီဘျီ, ဒီးပယီၤကိးဒၣ်လၢစနေသ့ ဒီး လဲၤထီၣ်ဘါယွၤတနွံဘၣ်တနွံ တနွံဘၣ်တနွံန့ၣ်န့ၣ်, သရၣ်တဲလီၤဝဲဒၣ်လံာ်စီဆှံ, တၢ်စံၣ်တဲၤတဲလီၤဝဲလံာ်စီဆှံ, ဒီးမုၢ်ဂၤန့ၣ်န့ၣ်န့ၣ် ကွဲးနီၣ်ကွဲးဃါဝဲဒၣ် သရၣ်တဲလီၤလံာ်စီဆှံအဆၢလီၤတံၢ်လီၤဆဲး, ဒီး ဟဲက့ၤဖးကွၢ်ဝဲဒၣ်လီၤ. ဟဲက့ၤဖးကွၢ်ဝဲဒၣ် လီၤတံၢ်လီၤဆဲးန့ၣ် ဘၣ်တနံၤန့ၣ်န့ၣ် ဝဲလဲၤထီၣ်ဘါယွၤလီၤန့ၣ်န့ၣ်, သရၣ်ဒိၣ်ဟ့န့ၣ်န့ၣ်န့ၣ် တဲလီၤဝဲဒၣ်ဘၣ်ဃးဒီးတၢ်ဆံဆဲၣ်ပူန့ၣ်လီၤ. တဲလီၤဝဲဘၣ်ဃးဒီးတၢ်ဆံဆဲၣ်ပူဝဲ န့ၣ်န့ၣ်န့ၣ်လၢ ပကဲထီၣ်ယွၤအဖိမုၣ်ဖိခွါဟီၣ်ခိၣ်ဖိန့ၣ်န့ၣ်န့ၣ် တၢ်ဖံးတၢ်မၤလၢပမၤန့ၣ်န့ၣ်န့ၣ် ပကဘၣ်ပာ်ဃာ်ဝဲဒၣ်ယွၤတၢ်ဆံဆဲၣ်ပူ ဒီးပဘၣ်က့ၤဟ့ၣ်လီၤကဒါက့ၤယွၤ, ဒီးပကဘၣ်ပာ်ဖှိၣ်ဒၣ် တၢ်ထူးတၢ်တီၤလၢမူခိၣ်, ဒ်သိးလၢပမ့ၢ်သံပကက့ၤဘၣ်လၢမူခိၣ်ပိာ်မုၣ်အဂီၢ်န့ၣ်န့ၣ် တၢ်ထူးတၢ်တီၤကျိၣ်ဝဲစ့ဖိလၢပန့ၢ်ဘၣ်န့ၣ်န့ၣ် ပကဘၣ်က့ၤပာ်ဖှိၣ်အီၤလၢမူခိၣ်လီၤ. အဃိသတးန့ၣ်န့ၣ်န့ၣ် အဝဲ ဘၣ်တဘျီန့ၣ် တၢ်လၢမုၢ်ဂၤဟဲရ့န့ၣ် မုၢ်ဂၤခဲလၢမစံန့ၣ်န့ၣ်န့ၣ် အိၣ်ဝဲဒၣ်လၢ ဝ့ၢ်နယူၢ်ယီၣ်န့ၣ်န့ၣ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ဝဲငါအိၣ်ဝဲဒၣ် apartment လီၤ. ဒီးဘၣ်ငါအိၣ်ဝဲဒၣ် apartment န့ၣ်န့ၣ်န့ၣ် အဝဲန့ၣ်န့ၣ်န့ၣ် အတၢ်မၤတအိၣ်ယံၤဘၣ်. မ့ၢ်လီၤန့ၣ်န့ၣ်န့ၣ် အဝဲကဲစ့ၢ်ကီးဝဲဒၣ်အမုၣ်ကမဲ ဒီးတၢ်ဖံးတၢ်မၤတအိၣ်ဘၣ်. ဒီးအဝၤအဖိဒိၣ်ခွါန့ၣ်န့ၣ် မၤတၢ်မၤလၢတၢ်လီၢ်လၢအယံၤ, ဒီးဆှၢကၠိန့ၢ်ဝဲဒၣ်အမုၢ်ဂၤအစ့ တနွံန့ၣ်န့ၣ်န့ၣ် 6 ဒီးလၣ်, တနွံန့ၣ် 6 ဒီးလၣ်လီၤ. တနွံန့ၣ် 6 ဒီးလၣ် 6 ဒီးလၣ်လီၤ. ဘၣ်တနံၤန့ၣ် ခီဖျိလၢသရၣ်ဟ့န့ၣ်န့ၣ် တဲလီၤဒီးဘၣ်ဃးဒီးတၢ်ဆံဆဲၣ်ပူ ပကဘၣ်ဟ့ၣ်ကဒါတၢ်ဆံဆဲၣ်ပူ အဃိသတးလီၤန့ၣ်န့ၣ် အဝဲကိးဝဲလၢသရၣ်, သရၣ်တဲလီၤတၢ်ဝံၤလီၤ ဝဲကိးဝဲသရၣ်လၢတၢ်ကျၢၤ, သရၣ်ဟ့ဧၢ, ယအဲၣ်ဒိးတဲဒၣ်နၤလၢထဲခံဂၤလီၤမး, အဃိသတးန့ၣ်ကသ့ဧါ. သရၣ်န့ၣ်တဲအီၤသ့လီၤမုၢ်ဂၤ, သ့လီၤ, နအဲၣ်ဒိးတဲမနုၤလဲၣ် ယစံးဆၢနၤသ့ခဲလၢာ်လီၤ. မုၢ်ဂၤန့ၣ်တဲအီၤသရၣ်ဧၢ, ဖဲနဟီတရၣ်လီၤန့ၣ် နဟဲဘါယွၤန့ၣ် နစံၣ်တဲၤတဲလီၤယွၤ, တၢ်စံၣ်တဲၤတဲလီၤလၢယွၤကလုၢ်ကထါလၢလံာ်စီဆှံပူၤန့ၣ်န့ၣ် တနံၤဒီးတနံၤ တသီတသီန့ၣ်န့ၣ် ယကွဲးနီၣ်ကွဲးဃါအီၤလီၤတံၢ်လီၤဆဲး က့ၤဖးကွၢ်လီၤ. ပှၤမံသူၣ်မံသးယၤဒိၣ်မး ဘၣ်ဆၣ်သနာ်က့ ဘၣ်ဃးလၢတၢ်ဆံဆဲၣ်ပူတခါအံၤန့ၣ်န့ၣ် ခါခါန့ၣ်န့ၣ်န့ၣ် ပကဘၣ်ဟ့ၣ်လီၤကဒါဝဲဒၣ် အဝဲ ဃ့ဝဲဒၣ် 5 ဘးနီၤ, 5 ဘး, 5 ဘး, အဲၣ်ဒိးတဲဒၣ် 5 ဘးဒီးအစဲး 50, 5 ဘးဒီးအစဲး 50, မ့ၢ်လီၤန့ၣ်ကဲဒၣ် 55 ဘးနီၤ, အဝဲန့ၣ်န့ၣ် ဘၣ်သ့ၣ်သ့ၣ်ကဘၣ်ဝဲဒၣ် တလါတဘျီန့ၣ် တနွံတဘျီ, တနွံတဘျီ, အဝဲန့ၣ်န့ၣ် 55 ဘး လၢက့ dollar အီၤန့ၣ် 5 ဘးဒီးအပၢၢ်, မ့ၢ်လီၤန့ၣ်န့ၣ်န့ၣ် တဲဝဲဒၣ် သရၣ်ဧၢ တၢ်ဆံဆဲၣ်ပူဂၤအံၤ မ့ၢ်ယဘၣ်လူၤထွဲမၤထွဲညီလီၤတံၢ်လီၤဆဲးလီၤဧါ, ဝဲသံကွၢ် သရၣ်န့ၣ်စံးဆၢမုၢ်ဂၤဧၢ, တမ့ၢ်လၢယဃ့ဆူၣ်ဃ့ကၠီၤနၤတမ့ၢ်ဘၣ်, ဒီးတမ့ၢ်လၢယမၢဆူၣ်နၤဘၣ်, အဝဲန့ၣ်န့ၣ် ဒိးသန့ၤသးလၢနကစၢ်အဖီခိၣ်ဘၣ်ဃးလၢယွၤအတၢ်မၤလီၤ. ခီဖျိလၢကစၢ်ယွၤန့ၣ် တဲဝဲဒၣ်လၢ သုမ့ၢ်ဖံးသုမ့ၢ်မၤတၢ်န့ၣ်န့ၣ်န့ၣ် သုန့ၢ်စ့မ့ၢ်ဂ့ၤ, သုသူၣ်အီၣ်တၢ်ဖျးအီၣ်တၢ်မ့ၢ်ဂ့ၤ, ဒီးတၢ်ဆံဆဲၣ်ပူန့ၣ်န့ၣ်န့ၣ် သုကဘၣ်ပာ်ဃာ်ဝဲဒၣ်လၢယွၤအဂီၢ်, ဒီးယွၤဃ့ကဒါဝဲဒၣ် လၢတၢ်ဆံဆဲၣ်ပူန့ၣ်တပူန့ၣ်လီၤ. အဃိသတးန့ၣ်န့ၣ်န့ၣ် တမ့ၢ်လၢယဃ့တမ့ၢ်ဘၣ်, မ့ၢ်ဒၣ်ယွၤဃ့, ယွၤဃ့ဝဲအဃိသတး ယမၤတဘၣ်စ့ၢ်ကီးဘၣ်. ဝဲတဲမ့ၢ်ဘၣ်သရၣ်ဧၢ, ခီဖျိလၢယၤန့ၣ် ယအိၣ်ဒီးယတၢ်လီၤတိၢ်လီၤကၢ်လီၤ. ယအိၣ်ဒီးယတၢ်လီၤတိၢ်လီၤကၢ်ဒီး ယတၢ်ဖံးတၢ်မၤတအိၣ်ယံၤဘၣ်. ဒီးယဝၤဖိဒိၣ်ခွါန့ၣ်န့ၣ်န့ၣ် မၤတၢ်မၤဆှၢန့ၢ်ယၤစ့န့ၣ်န့ၣ် တနွံန့ၣ် 6 ဘးလီၤ. တနွံန့ၣ် 6 ဘးန့ၣ် န့ၢ်ဒၣ်စ့ယိၤန့ၣ်န့ၣ်န့ၣ် တပီၢ်ဃိးဆံ, ပမ့ၢ်ဒွးဒၣ်လၢစ့ယိၤန့ၣ်န့ၣ် တပီၢ်ဃိးဆံ, စ့ယိၤန့ၣ်န့ၣ် တပီၢ်ဃိးဆံလီၤ. တနွံန့ၣ်န့ၣ် တပီၢ်ဃိးဆံဘးလီၤ. အဝဲဖဲ 1914 နံၣ်န့ၣ်န့ၣ် 1919 နံၣ် အဆၢကတီၢ်န့ၣ်န့ၣ်န့ၣ် အဝဲန့ၣ်န့ၣ်န့ၣ် မၤသးဘၣ်ဒီးဟံၣ်လၢပှ့ၤဘၣ်တကဲးဖိဖဲန့ၣ်, ဟံၣ်လၢဃီလၢသ့ၣ်ကကိးညါကဲးဖိဒီး ဖဲန့ၣ်ဆၢကတီၢ်န့ၣ်န့ၣ် သးဘၣ်ဟ့ၣ်ဝဲဒၣ်ဟံၣ်လဲန့ၣ် တနွံန့ၣ်န့ၣ် 4 dollar ဒီး အစဲး 40 အစဲး 50 4 ဘးပၢၤ, ဘၣ်ဟ့ၣ်ဒၣ်ဟံၣ်လဲတနွံန့ၣ် 4 ဘးပၢၤ, ပမ့ၢ်ဒွးဒၣ်လၢ က့ယိၤန့ၣ် တပီၢ် 25 ဘး, သးဘၣ်ဟ့ၣ်ဒၣ်ဟံၣ်လဲန့ၣ် တနွံန့ၣ် တပီၢ် 25 ဘး, ဒီးသးအိၣ်ဝဲဒၣ်ဟံၣ်ဝဲန့ၣ် န့ၢ်ဝဲဒၣ်အနံၣ် 10 လံ. သးအိၣ်ဟံၣ်ဝဲန့ၣ် န့ၢ်ဝဲဒၣ်အနံၣ် 10 လံ, ဘၣ်ဆၣ်သနာ်က့ ပှၤဒီးပှၤဟံၣ်လဲထီၣ်ဖျါဖျါလီၤ. သးဒၣ်န့ၣ်လၢယွၤသးဆိၣ်ဂ့ၤအဃိသတးန့ၣ် သးဟံၣ်လဲတထီၣ်ဘၣ်, သးဟံၣ်လဲန့ၣ်န့ၣ် တၢ်လီၤယၤန့ၣ်ပိာ်မးလီၤ. အဃိသတးန့ၣ်န့ၣ် သးမၤယါအီၣ်ယါလီၤ. ဒီးသးဟ့ၣ်လီၤဝဲဒၣ်န့ၣ်န့ၣ် သးစ့န့ၣ် အိၣ်တ့ၢ်ဝဲဒၣ် အဝဲ 55 ဘး, သးစ့န့ၣ် အိၣ်တ့ၢ် 55 ဘးလဲၣ်, သးကဘၣ်လုၢ်အီၣ်လုၢ်အီသးသးသမူ, သးကဘၣ်ပှ့ၤအီၣ်ပှ့ၤအီဝဲဒၣ်တၢ်အီၣ်တၢ်အီလၢဟံၣ်ပူၤဃီပူၤလီၤ. အဃိသတးန့ၣ်န့ၣ် ယမ့ၢ်ဟ့ၣ်လီၤတၢ်ဆံဆဲၣ်ပူဒုး လၢာ်လီၤနၤ, မ့ၢ်လီၤယကဘၣ်မၤဒ်လဲၣ်, မ့ၢ်လီၤန့ၣ် သရၣ်တဲအီၤ သရၣ်ဟ့ၣ်န့ၣ်တဲအီၤ မုၢ်ဂၤ, တၢ်ခါန့ၣ်ဒုး တမ့ၢ်လၢယဃ့န့ၢ်ဆူၣ်နၤဘၣ်, ဒီးခီဖျိသးလၢယွၤဃ့က့ၤဝဲဒီး ပမၤတဘၣ်ဘၣ်. အဝဲန့ၣ် နမ့ၢ်ဟ့ၣ်ဒီးမ့ၢ်နကစၢ်ဂီၤလီၤ, နမ့ၢ်တဟ့ၣ်ဘၣ်ဒီးပမၤတဘၣ်ယံၤဘၣ်, အဝဲန့ၣ်ဒိးသန့ၤသးလၢ အဝဲနၤလီၤ မုၢ်ဂၤ. ဖဲန့ၣ်ဆၢကတီၢ်န့ၣ် မုၢ်ဂၤအီၤဒုး က့ၤကနၣ်ထံတၢ်ယၢ်ခီယၢ်ခီ တၢ်ဆံဆဲၣ်ပူဂၤဒီး ယမ့ၢ်တဟ့ၣ်ဘၣ်ဒီး ယမ့ၢ်တပာ်ဖှိၣ်ယတၢ်ထူးတၢ်တီၤလၢမူခိၣ်ဘီမုၢ်အပူၤဘၣ်ဒီး ယမ့ၢ်သံလၢမုၢ်အိၣ်တနံၤနံၤဒီး ယတက့ၤဘၣ်လၢမူခိၣ်ဘီမုၢ်ဘၣ်, ဒီးယကဘၣ်ဟ့ၣ်လီၤတၢ်ဆံဆဲၣ်ပူအံၤလီၤ. တထံၣ်အီၤန့ၣ် အဝဲလဲၤလီၤ, အဝဲခါမ့ၢ်ဘၣ်လဲၤထီၣ်ဘါယွၤလီၤန့ၣ် အဝဲလဲၤဟ့ၣ်လီၤဝဲဒၣ်တၢ်ဆံဆဲၣ်ပူန့ၣ် 55 ဘး, 55 ဘး တၢ်မုၢ်ဂီၢ်န့ၣ်န့ၣ် 6 ဘးန့ၣ်န့ၣ် မ့ၢ်ဒွးလၢက့ယိၤန့ၣ်န့ၣ် တပီၢ် 80, အဝဲလီၤဒီးဟံၣ်လဲဖဲန့ၣ်န့ၣ် လၢတပီၢ် 25 အိၣ်တ့ၢ် 55 ဘး အဝဲဟ့ၣ်လီၤတၢ်ဆံဆဲၣ်ပူခဲလၢာ်လီၤ. အကစၢ်ဂီၢ်တအိၣ်လၢၤဘၣ်. တုၤလၢအဝဲလဲၤဟ့ၣ်လီၤဝဲဒၣ်တၢ်ဆံဆဲၣ်ပူလီၤန့ၣ် သရၣ်ဟ့ၣ်န့ၣ်န့ၣ် ကွၢ်မုၢ်ဂၤမဲာ်န့ၣ်န့ၣ် အသးတမုာ်ဘၣ်, တအဲၣ်ဒိးဟံးဝဲစ့ၢ်ကီးဘၣ်. သရၣ်ဟ့ၣ်တအဲၣ်ဒိးဟံးဝဲဒၣ်မုၢ်ဂၤအစ့ဘၣ်, မ့ၢ်ဟံးမုၢ်ဂၤစ့န့ၣ် မ့ၢ်မုၢ်ဂၤန့ၣ်ကအီၣ်ဘၣ်ဧါ, မ့ၢ်ကသၣ်ဝံၤသး ဟၢဖၢကလီၤဘဲဒီး တယာ်တဘၣ်ဘၣ်အဃိသတး ဝဲတအဲၣ်ဒိးဟံးဘၣ်, ဘၣ်ဆၣ်သနာ်က့ ခီဖျိသးလၢယွၤအတၢ်အဃိသတးလီၤန့ၣ် ဝဲကဘၣ်ဟံးဒၣ်လီၤ. ဖဲန့ၣ်ဆၢကတီၢ်န့ၣ် သရၣ်ဟ့ၣ်ဟံးဝဲဒၣ် တၢ်ဆံဆဲၣ်ပူလၢမုၢ်ဂၤအိၣ်ဘၣ်ဆၣ်သနာ်က့န့ၣ် အဝဲန့ၣ်သရၣ်န့ၣ်အသးတမုာ်ဘၣ်. ဒီးလၢခံတနွံ မုၢ်ဂၤန့ၣ်ဟဲထီၣ်ဘါယွၤလီၤ. သရၣ်ဟ့ၣ်န့ၣ် အိၣ်ခိးကွၢ်လၢ်ဝဲဒၣ်မုၢ်ဂၤအခိၣ်လီၤ လၢကဟဲထီၣ်ဘါယွၤ. တုၤလၢသရၣ်န့ၣ်န့ၣ် မုၢ်ဂၤန့ၣ် ဟဲပၢအီၤလၢတြီၢ်လီၤန့ၣ် သရၣ်န့ၣ် သရၣ်ဟ့ၣ် သရၣ်ဒိၣ်တဂၤန့ၣ် မံၤလၢသရၣ်ဟ့ၣ် ထံၣ်အီၤဒီးတဂၢၢ်ခိးလီၤဝဲဒၣ်မုၢ်ဂၤခိၣ် ဒီးမုၢ်ဂၤ နအိၣ်ဆူၣ်အိၣ်ချ့ဧါ, မ့ၢ်နအိၣ်မူသ့ဂ့ၤဂ့ၤဘၣ်ဘၣ်မုၢ်ဂၤဧါ. မုၢ်ဂၤတဲအီၤ, မ့ၢ်သရၣ် ယအိၣ်မူသ့ဂ့ၤဘၣ်ဘၣ်လၢယွၤအဘျုးအဖှိၣ် လၢယွၤတၢ်ဆိၣ်ဂ့ၤဆိၣ်ဝါလီၤ. ဒီးလၢအပူၤကွံာ်အနံၣ်လၢအဆံန့ၣ်န့ၣ် တဲဒၣ် ယဟံၣ်ခိၣ်ဟံၣ်ဃၢၤ ယပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်န့ၣ် အဝဲတမ့ၢ်လၢကွၢ်ဘူးယၤဘၣ်, တအဲၣ်ဘူးယၤဘၣ်, တကနၣ်ဃုာ်ယၤနီတဂၤဘၣ်. အဒၣ်သးက့ၣ်တယၤကိးဂၤဒဲးလီၤ. ဒီးစးထီၣ်မ့ၢ်လၢယဟ့ၣ်လီၤဝဲတၢ်ဆံဆဲၣ်ပူ ဝံၤလီၢ်ခံန့ၣ်န့ၣ် ယဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် ယွၤထိးဘၣ်န့ၢ်အသးဒ်လဲၣ်သ့ၣ်ညါဘၣ်, အသူၣ်လိာ်သးဘျၢတယၤတဲဝဲ. ဒီးတၢ်အီၣ်န့ၣ်န့ၣ် ဟဲကၠီန့ၢ်ယၤကိၣ်ပိာ်မူးမ့ၢ်ဂ့ၤ, ကိၣ်ခ့မ့ၢ်ဂ့ၤ, အဲပၢၢ်သၣ်မ့ၢ်ဂ့ၤ, တကွံသၣ်မ့ၢ်ဂ့ၤ, တၢ်နုၢ်ထံမ့ၢ်ဂ့ၤ, ဒီးတၢ်အီၣ်တၢ်အီန့ၣ်န့ၣ် စပံးသၣ်မ့ၢ်ဂ့ၤ, အကလုာ်ကလုာ် ဟဲကၠီန့ၢ်ယၤပှဲၤဟံၣ်ပူၤန့ၣ်န့ၣ် တနွံဒီးတနွံန့ၣ် ယအီၣ်တလၢအီၣ်တကၠီဘၣ် တဲဒၣ်သရၣ်, ခီဖျိလၢယွၤဆိၣ်ဂ့ၤယၤ. အဃိသတးန့ၣ်န့ၣ် ယအိၣ်မူဒၣ်လၢညါန့ၣ်န့ၣ်န့ၣ် ယတဟ့ၣ်တၢ်ဆံဆဲၣ်ပူဒံးဘၣ်န့ၣ်န့ၣ် တၢ်အီၣ်တၢ်အီဒ်န့ၣ်န့ၣ် ယပှ့ၤအီၣ်တန့ၢ်ဘၣ်. ခီဖျိသးလၢ ယဟ့ၣ်လီၤဝဲဒၣ်တၢ်ဆံဆဲၣ်ပူ အဃိသတးန့ၣ်န့ၣ် ကစၢ်ယွၤန့ၣ်န့ၣ်န့ၣ် ဆိၣ်ဂ့ၤယၤန့ၣ်လီၤ. အဃိသတးန့ၣ် ယတတုၤလၢတၢ်ဟးဂီၤဒံးဘၣ်. အဃိသတးန့ၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, အဃိသတးန့ၣ်န့ၣ် ကစၢ်ယွၤန့ၣ် တဲဝဲဒၣ် ဖဲ ဝံမၤလကံအဆၢဒိၣ် 3 အဆၢဖိ 10 ဒီးတုၤလၢ 12 န့ၣ် ပကက့ၤဖးဒီးနီၢ်သဝီကဒီး, ဟဲစိာ်တၢ်ဆံဆဲၣ်ပူတပူခဲလၢာ် ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်တၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤ တုၤအလီၢ်တတြီၢ်ဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ခီဖျိသးလၢမုၢ်ဂၤ အဝဲအံၤန့ၣ်န့ၣ် မုၢ်ဂၤ မုၢ်ဂၤလၢအမံၤမ့ၢ်ဝဲဒၣ်မူကီၢ် ခဲလၢာ်ရဲစံနီၤ, မုၢ်ဂၤတဂၤန့ၣ် မုၢ်ဂၤလၢအမံၤမ့ၢ်ဝဲဒၣ်မူကီၢ်လၢ ခဲလၢာ်မစံတဂၤန့ၣ်န့ၣ် အဝဲဖးဘၣ်ဒၣ်လံာ်စီဆှံတဖျၢၣ်အံၤ ခီဖျိသးလၢအဝဲဖးဘၣ်လံာ်စီဆှံတယုၢ်အံၤန့ၣ် ဖဲအဆၢဖိ ဝံမၤလကံအဆၢဒိၣ် 3 အဆၢဖိ 10 န့ၣ်န့ၣ် ဝဲဖးဘၣ်ဒၣ်ဝံၤဘျီန့ၣ်န့ၣ် အဝဲသူၣ်ဆူၣ်သးဆူၣ်အီၤလၢပှၤကဟ့ၣ်လီၤဝဲဒၣ် အဝဲတၢ်ဆံဆဲၣ်အပူၤ အဝဲကစၢ်ဂီၢ်မ့ၢ်တအိၣ်ဘၣ်ဆၣ်သနာ်က့ ဒီးယွၤန့ၣ်န့ၣ် သးကညီၤအီၤဒီး ယွၤန့ၣ် အိးဟိန့ၢ်အတၢ်ထူၣ်ဖျိအဃိ မုၢ်ဂၤန့ၣ်န့ၣ် အီၣ်ဝဲတလၢာ်တကၠီဘၣ်. ဒီးတကးဒံးဘၣ်န့ၣ်န့ၣ် အဖိဒိၣ်ခွါအိၣ်လၢအယံၤန့ၣ် အဖိဒိၣ်ခွါစဲးအီၤဖိ မုၢ်ဂၤဧၢ တဲ ယဟ့ၣ်မၤစၢၤနၤတၢ်ဆံဆဲၣ်ပူၤ ယဟ့ၣ်မၤစၢၤနၤ စ့တနွံန့ၣ်န့ၣ်န့ၣ် 6 dollar အဃိသတးဒီး လၢနဂီၢ်န့ၣ် တလၢတလီၢ်ဘၣ် တယၢၢ်ဘၣ်. သနာ်က့န့ၣ်န့ၣ် ယကစးဟ့ၣ်ကဒါနၤ တနွံန့ၣ် 10 မုၢ်ဂၤဧၢ တဲဝဲ ယကဟ့ၣ်လီၤနၤ တနွံန့ၣ် 10 တနွံန့ၣ် 10 လီၤ. အဖိဒိၣ်န့ၣ်ဆှၢန့ၢ်ဘၣ် တနွံ 10 ဒီးပှၤဟံၣ်ဃီဟံၣ်ဃၢၤဟဲကၠီန့ၢ်ဘၣ် တၢ်အီၣ်တၢ်အီ လီၤတံၢ်လီၤဆဲး ဒီဒူၣ်ဒီထၢအဃိ ပၣ်ဝဲသးခုဒိၣ်မးလီၤ. ဖဲန့ၣ်ဝဲလဲၤထံၣ်လိာ်သးသရၣ် ဝဲတဲ အၢ သရၣ်ဧၢ တဲ တဘျီညါန့ၣ် ယအီၣ်တလၢအီတကၠီလၢၤဘၣ် ယွၤဆိၣ်ဂ့ၤယၤ တၢ်အီၣ်တၢ်အီဒ်လၢဟံၣ်ဃီဟံၣ်ဃၢၤဝဲကၠီန့ၢ်ယၤဒီဒူၣ် ဒီးယဖိဒိၣ်ခွါဆှၢန့ၢ်ဘၣ်ယၤ အဝဲစ့န့ၣ်န့ၣ် တနွံန့ၣ်န့ၣ် dollar 10 ညါ အဃိသတးန့ၣ် ယကမၤဘူၣ်လီၤလၢ အဝဲ တၢ်ဆံဆဲၣ်အပူၤ ယကဟ့ၣ်လီၤလၢယွၤခဲလၢာ်လီၤ ဘျီန့ၣ် ယကပာ်ဖှိၣ်ဝဲ ဝဲဒၣ်ယဟံၣ်တၢ်ထူးတၢ်တီၤလၢမူခိၣ်လီၤ ဘျီန့ၣ် အဝဲ ဟ့ၣ်မၤဘူၣ်ဝဲဒၣ် ဒီးဟ့ၣ်လီၤလၢတၢ်ဆံဆဲၣ်ပူၤသ့ၣ်တဖၣ်ခဲလၢာ်လၢ အဝဲ လၢတၢ်အိၣ်ဖှိၣ်အပူၤန့ၣ်လီၤ လၢယွၤအဂီၢ်န့ၣ်လီၤ. အဃိသတးန့ၣ် ပူဖိန့ၣ်န့ၣ် ကတၢၢ်ဒၣ်ဖဲလီၤ ဒီပုၢ်ဝဲၢ်သ့ၣ်နီၤ အဃိသတးန့ၣ်န့ၣ်န့ၣ် ဂ့ၤဒိၣ်မးလီၤ. ပကစးလဲၤဒီးလၢလံာ်စီဆှံလၢအသီတဆၢလၢမ့ၢ်ဝဲဒၣ် 3 မိၤၡ့ တၢ်လၢတၢ်ဆံဆဲၣ်ပူၤန့ၣ် ဂ့ၤဒိၣ်မးနီၤ သုမ့ၢ်တိၢ်နီၣ် သုမ့ၢ်မၤဒီးဂ့ၤလၢသုဂီၢ်လီၤ. သုမ့ၢ်တမၤဘၣ်ဒီး အဝဲန့ၣ်သုကစၢ်ဂီၢ်လီၤ. ဒီး ပကကွၢ်ဝဲဖဲ 3 မိၤၡ့အဆၢဒိၣ် 27, 3 မိၤၡ့အဆၢဒိၣ် 27 အဆၢဖိ 30 ဒီးတုၤလၢ 32, 30 တုၤလၢ 32 နီၤ. 3 မိၤၡ့အဆၢဒိၣ် 27 အဆၢဖိ 30 တုၤလၢ 32 န့ၣ်, ဒီးဟီၣ်ခိၣ်အတၢ်ချံမ့ၢ်ဂ့ၤ, သ့ၣ်အသၣ်မ့ၢ်ဂ့ၤ, ကယဲၢ်တၢ်ဘၣ်ဃးဒီးဟီၣ်ခိၣ် ဆံဆဲၣ်ပူတပူန့ၣ် မ့ၢ်ယွၤအတၢ်လီၤ. မ့ၢ်တၢ်စီဆှံလၢယွၤအဂီၢ်လီၤ. ဒီးပှၤမ့ၢ်ပှ့ၤက့ၤတၢ်ဆံဆဲၣ်ပူတပူ, ဒီးဘၣ်ပာ်ဖှိၣ်လၢအဖီခိၣ်ယဲၢ်ပူတပူလီၤ. ဒီးကယဲၢ်ဂီၤဖံး ဆံဆဲၣ်ဒုတဒုမ့ၢ်ဂ့ၤ, သိမဲာ်တဲးလဲး ဆံဆဲၣ်ဒုတဒုမ့ၢ်ဂ့ၤ, ဖဲဒၣ်တၢ်လၢအခီဂာ်တၢ်လၢ နီၣ်ထိးဘိအဖီလာ် ခဲလၢာ် ဆံဆဲၣ်ဒုတဒုကကဲထီၣ်တၢ်စီဆှံလၢယွၤအဂီၢ်လီၤ. ကဲ ဒီပုၢ်ဝဲၢ်သ့ၣ်, သုနၢ်ဟူဘၣ်လံ. တၢ်ဆံဆဲၣ်ပူန့ၣ် တမ့ၢ်ထဲကျိၣ်စ့ဧိၤဘၣ်. နသုမ့ၢ်သူၣ်အီၣ်ဖျးတၢ်မ့ၢ်ဂ့ၤ, မၤအီၣ်ဘုဧိၤဟုဧိၤမ့ၢ်ဂ့ၤ, အဝဲန့ၣ်တဲဝဲဒၣ် ဟီၣ်ခိၣ်အတၢ်ချံမ့ၢ်ဂ့ၤ, သ့ၣ်အသၣ်မ့ၢ်ဂ့ၤ, ကယဲၢ်တၢ်ဘၣ်ဃးဒီးဟီၣ်ခိၣ်န့ၣ်န့ၣ်, ဆံဆဲၣ်ပူတပူန့ၣ် မ့ၢ်ယွၤအတၢ်လီၤ. မ့ၢ်တၢ်စီဆှံလၢယွၤအဂီၢ်လီၤ. တၢ်ဆံဆဲၣ်ပူန့ၣ် မ့ၢ်ယွၤအတၢ်, မ့ၢ်တၢ်စီဆှံလၢယွၤအဂီၢ်. တၢ်လၢပမၤန့ၢ်သ့ၣ်တဖၣ်န့ၣ်န့ၣ် ပကဘၣ်က့ၤဟ့ၣ်လီၤကဒါယွၤ, ပဘၣ်ဒုးအီၣ်ဆိယွၤလၢညါ, ပတချုးအီၣ်ဒံးဘၣ်န့ၣ် ပဘၣ်ဒုးအီၣ်ဆိယွၤလၢညါ. ဒီးပှၤမ့ၢ်ပှ့ၤက့ၤတၢ်ဆံဆဲၣ်ပူတပူန့ၣ်န့ၣ်, ဘၣ်ပာ်ဖှိၣ်ဝဲဒၣ်လၢအဖီခိၣ်န့ၣ်န့ၣ် ယဲၢ်ပူတပူ, ဒီးကယဲၢ်ဂီၤဖံးန့ၣ်န့ၣ် အဒု 10 န့ၣ်န့ၣ်န့ၣ်, နမ့ၢ်န့ၢ်ဝဲဒၣ်ဂီၤဖံးအဒု 10 နမ့ၢ်ပှ့ၤဂီၤဖံးအဒု 10 န့ၣ်န့ၣ်န့ၣ်, မ့ၢ်ဂ့ၤ မဲာ်တဲးလဲးဒီးသိအဒု 10 မ့ၢ်ဂ့ၤန့ၣ်, လၢယွၤအဂီၢ်န့ၣ် ကဘၣ်ပာ်စ့ၢ်ကီးတဒု. အဝဲန့ၣ်မ့ၢ်ဒၣ်တၢ်သိၣ်တၢ်သီအိၣ်ဒ်န့ၣ်အဃိသတး ဒီပုၢ်ဝဲၢ်သ့ၣ်, အဃိသတးန့ၣ်န့ၣ်န့ၣ် ပကဘၣ်သ့ၣ်ညါတၢ်ဆံဆဲၣ်ပူဝဲလီၤ. တၢ်ဆံဆဲၣ်ပူန့ၣ်န့ၣ်န့ၣ် ပှၤတနီၤနီၤန့ၣ် တဲဝဲဒ်လဲၣ်န့ၣ်န့ၣ်, ယဟ့ၣ်လီၤတၢ်ဆံဆဲၣ်ပူတကဲဘၣ်. တၢ်ဆံဆဲၣ်ပူဒီး ပမ့ၢ်ဘၣ်သးဟ့ၣ်လီၤဒီး ပမ့ၢ်ထံၣ်ဝဲဒၣ် ပှၤမုၣ်ကမဲဧါ ပှၤဖိၣ်ဃဲဧါ ဘၣ်ကီဘၣ်ခဲ အပှၤဃ့ဝဲဒၣ်ဖိလၢကျဲကပၤတဂၤလၢ်လၢ်ဒီး ပထုးအီၣ်စ့ဒီး ပဟ့ၣ်မၤဘူၣ်လီၤယၤန့ၣ်န့ၣ်ဝံၤလီၤ. ဒီးပန့ၢ်ဘူၣ်လီၤ. အဝဲအဲၣ်ဒိးတဲဝဲယၤန့ၣ်, ဒီးထံၣ်ဝဲဒၣ်လၢအဂ့ၤလီၤ. ဒီးတအဲၣ်ဒိးပာ်ဖှိၣ်တၢ်ဆံဆဲၣ်ပူဘၣ်. ဒီပုၢ်ဝဲၢ်သ့ၣ်ဧၢ, လၢလံာ်စီဆှံပူၤန့ၣ် တမ့ၢ်ဒ်န့ၣ်ဘၣ်. တၢ်လၢတၢ်ဆံဆဲၣ်ပူစံးဒၣ်န့ၣ် တၢ်လၢသုမၤန့ၢ်အီၤဆိကတၢၢ်, တချုးလၢသုအီၣ်ဒံးဘၣ်, သုသူဒံးဘၣ်န့ၣ်န့ၣ်, သုကဘၣ်ဟ့ၣ်လီၤဆိယွၤလၢညါဝံၤမးဒီး သုကဘၣ်အီၣ် သုကဘၣ်သူအီၤ သုကဘၣ်မၤအီၤလီၤ. ဒီးယွၤကအိၣ်ဒီးသု ဒီးယွၤကဆိၣ်ဂ့ၤသု, ဒီးယွၤကအိးဟိန့ၢ်မူခိၣ်တၢ်ထူၣ်ဖျိဒီး ကလူလီၤန့ၢ်သုတၢ်ဆိၣ်ဂ့ၤဆိၣ်ဝါလၢတကြီဘၣ်. အဃိသတးန့ၣ် တပှၢ်ကတၢၢ်လီၤ. ဒီးယွၤလူလီၤတၢ်ဆိၣ်ဂ့ၤအတလူလီၤန့ၣ် ပကက့ၤကွၢ်ဒီး ယကတဲပၠးဒီးသုပူဖိနီတယုၢ်ဒီး ကတဲပၠးဒီးသုပူဖိနီတယုၢ်ဒီး ပှၤတဂၤမံၤလၢ ခလဲ ဟဲရံၣ်, ခလဲဟဲရံၣ်, ခလဲဟဲရံၣ်န့ၣ် လၢအတီဒီးယွၤဒီးဟ့ၣ်ဆၢက့ၤယွၤအတၢ်စံးဆၢပူတဖၣ်, ဒီးဘၣ်ဆိၣ်ဂ့ၤအဂ့ၢ်, ခလဲဟဲရံၣ်လၢအတီဒီးယွၤဒီးဟ့ၣ်လီၤက့ၤဝဲတၢ်စံးဆၢပူတဖၣ်လၢအဘၣ်ဆိၣ်ဂ့ၤဝဲအဂ့ၢ် ပူဖိတဖျၢၣ်အံၤန့ၣ် ယကတဲပၠးသု ဖဲ 1913 နံၣ်န့ၣ် လၢကီၢ်အမဲရကၤလၢအမ့ၢ်ဝဲဒၣ်ဝ့ၢ် Oregon, state တဘ့ၣ်လၢအမံၤလၢ Oregon, ဖဲ 1913 နံၣ်လၢ Oregon state န့ၣ် ပှၤသးစၢ်အိၣ်ဒၣ်တဂၤ, တမ့ၢ်ပှၤသးပှၢ်ဘၣ် ပှၤသးစၢ်ဖိအိၣ်တဂၤ, အမံၤလၢခလဲဟဲရံၣ်, ခလဲဟဲရံၣ် အဒီပုၢ်ဝဲၢ်အိၣ်ဒၣ်ခံဂၤ, အဒီပုၢ်ဝဲၢ်အိၣ်ခံဂၤန့ၣ် အဝဲမၤအီၣ်ဒၣ်စံးပှီယဲလၢ ဆါအီၣ်ဒၣ် ပှ့ၤဝဲဒၣ်ဒီးစဲးဖိတဖျၢၣ်, ဒီးအဝဲဆါအီၣ်ဒၣ်မနုၤလဲၣ်န့ၣ် ဆါအီၣ်ဒၣ်တဒၢၣ်သၣ်, ဆါအီၣ်ဒၣ်တဒၢၣ်သၣ် လုၢ်အီၣ်သးသမူလၢဆါအီၣ်တဒၢၣ်သၣ်လီၤ. ဆါအီၣ်တဒၢၣ်သၣ်ဒီပုၢ်ဝဲၢ်ခံဂၤန့ၣ် ယဲအီၣ်ဘျီန့ၣ် ခလဲဟဲရံၣ်တဂၤန့ၣ် အဝဲထီၣ်ပှၢ်လီၤ. အဝဲထီၣ်ပှၢ်လီၤ. အဝဲ န့ၢ်ဝဲဒၣ်အမါလီၤနီၤ, ပမ့ၢ်တဲတၢ်ကတိၤလၢန့ၢ်မါလီၤ. မ့ၢ်လီၤန့ၣ် အဝဲန့ၢ်အမါလီၤန့ၣ် ဘၣ်တနံၤန့ၣ် အဝဲလဲၤထီၣ်ဘူၣ်ထီၣ်ဘါယွၤလီၤ. အဝဲလဲၤထီၣ်ဘါယွၤ ဘၣ်တနံၤတၢ်တနံၤ ဘၣ်လၢမုၢ်ဘူၣ်, ဘၣ်လၢမုၢ်နွံနံၤ, အဝဲလဲၤထီၣ်ဘါယွၤလီၤ. အဝဲလဲၤထီၣ်ဘါယွၤလီၤန့ၣ် အဝဲကနၣ်ဒၣ်လၢသရၣ်တဲလီၤဝဲဒၣ် တၢ်သးခုကစီၣ်, စံၣ်တဲၤတဲလီၤဝဲဒၣ်တၢ်သးခုကစီၣ်, ဘၣ်ဃးလၢ အိၣ်ဘှံးနံၤအမ့ၢ်အတီ, ဘၣ်ဃးလၢမုၢ်နွံနံၤလၢအမ့ၢ်အတီ, ဒီးသရၣ်န့ၣ်တဲလီၤဘၣ်ဃးဒီးတၢ်ဆံဆဲၣ်ပူအဂ့ၢ်စ့ၢ်ကီးလီၤ. ဒီးဘၣ်ဃးလၢတၢ်ဆံဆဲၣ်ပူအဂ့ၢ်န့ၣ် အဝဲကနၣ်ဝဲလီၤတံၢ်လီၤဆဲးလီၤန့ၣ် ပှၤလၢ အမၤတၢ်ဖံးတၢ်လၢန့ၢ်ကျိၣ်န့ၢ်စ့ဒီးမ့ၢ်ဂ့ၤ သူၣ်အီၣ်ဖျးအီၣ်တၢ်မ့ၢ်ဂ့ၤ, ပှၤလၢအန့ၢ်ဘၣ်တၢ်သ့ၣ်တဖၣ်မ့ၢ်က့ၤဟ့ၣ်လီၤဝဲဒၣ်တၢ်ဆံဆဲၣ်ပူန့ၣ် ယွၤကလူလီၤန့ၢ်ဝဲဒၣ် အတၢ်ထူၣ်ဖျိဝဲန့ၣ် ဝဲကနၣ်ဝဲဒၣ်ဘၣ်နၢ်မုာ်မး. ဖဲန့ၣ်ဆၢကတီၢ်န့ၣ် ဘၣ်နၢ်မုာ်အဃိန့ၣ် ဝဲမၤဝဲတၢ်အၢၣ်လီၤအီလီၤဒီးကစၢ်ယွၤလၢ ဝဲ မ့ၢ်န့ၢ်စ့မ့ၢ်ဂ့ၤန့ၣ် တၢ်ဆံဆဲၣ်ပူကဟ့ၣ်လီၤဝဲဒၣ်န့ၣ်လီၤ. စးထီၣ်ဖဲန့ၣ်လီၤန့ၣ် အဝဲဟ့ၣ်လီၤဝဲတၢ်ဆံဆဲၣ်ပူထီဘိ ထီဘိ ထီဘိ ထီဘိအဃိသတးန့ၣ် စးလၢ 1913 နံၣ် ဒီးတုၤလီၤလၢ 1951 နံၣ်န့ၣ် ဖဲန့ၣ်န့ၣ် ကစၢ်ယွၤန့ၣ် အိးဟိန့ၢ်ဒၣ်မူခိၣ်တၢ်ထူၣ်ဖျိန့ၣ် လူလီၤန့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလီၤ. 1951 နံၣ်န့ၣ် ဖဲန့ၣ်န့ၣ် တၢ်ဝဲဖံးအီၣ်မၤအီၣ်န့ၣ် အစံးပျီရူလီၤ, ဘၣ်ဂီၢ်ဘၣ်ဒွးလီၤ, ဘၣ်ဂီၢ်ဘၣ်ဒွးမၤအီၣ်ဒၣ်ဒီး က့အါထီၣ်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 န့ၣ်န့ၣ် အဝဲပှ့ၤန့ၢ်ဝဲဒၣ်တၢ်သူတၢ်သၣ်ကျိာ်ဖးလဲၢ်တဘ့ၣ် ပှ့ၤန့ၢ်ဝဲဒၣ်တၢ်သူတၢ်သၣ်ကျိာ်ဖးလဲၢ်တဘ့ၣ်လီၤန့ၣ် သူဝဲဒၣ်တၢ်သူတၢ်သၣ်, ကစၢ်သူဝဲ, မ့ၢ်လီၤန့ၣ်န့ၣ် ဒီးဆါဝဲဒၣ်, ဒီးအပျဲၢ်န့ၣ် စးထီၣ်ဖဲန့ၣ်လီၤန့ၣ်န့ၣ် ဝဲအစ့န့ၣ်န့ၣ် အယ့အါထီၣ်အါထီၣ်အါထီၣ် အစ့န့ၣ်အါထီၣ်အါထီၣ်လီၤန့ၣ်န့ၣ် ကစၢ်ယွၤ အိးဟိန့ၢ်နၤတၢ်ထူၣ်ဖျိန့ၣ်န့ၣ် ဖဲ 1951 နံၣ်န့ၣ်န့ၣ် အပျဲၢ်လၢပှၤမၤတၢ်မၤဖိလၢ အတၢ်မၤလီၢ်န့ၣ် အိၣ်ဝဲဒၣ် 650 ဂၤ အပျဲၢ်အိၣ်ဒၣ် 650 ဂၤန့ၣ်န့ၣ် ဝဲမၤတၢ်မၤန့ၣ် တနံၣ်တနံၣ်န့ၣ် စ့နုာ်လီၤဝဲဒၣ်လၢ dollar လၢအကကွဲၢ်ညါ, ဖဲန့ၣ်န့ၣ် အီၣ်တလၢာ်အီၣ်တကၠီလီၤဘၣ်. ခီဖျိသးလၢ အဝဲဟ့ၣ်လီၤဝဲဒၣ် တၢ်ဆံဆဲၣ်ပူ ဆၢကတီၢ်ဆၢကတီၢ်ဒီး ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢအဝဲသးပှၢ်ထီၣ်လံလီၤန့ၣ် တုၤမ့ၢ်လၢ အဝဲသးပှၢ်ထီၣ်လံလီၤန့ၣ် ဘှီလၢအဝဲကသံလံလီၤန့ၣ်န့ၣ် အဝဲကိးဖှိၣ်ဝဲဒၣ် အဝဲပှၤမုၢ်နွံနံၤဖိသရၣ်သမါခိၣ်နၢ်သ့ၣ်တဖၣ်ဒီး အပှၤမၤသကိးတၢ်ခိၣ်နၢ်သ့ၣ်တဖၣ်ဒီး manager ဒီး supervisor ခဲလၢာ် ဒီးတၢ်ကရၢကရိ လၢအစ့သ့ၣ်တဖၣ်အိၣ်ဒီဒူၣ်ဒီးတၢ်ဖံးအီၣ်မၤအီၣ်လီၢ်ဝဲန့ၣ်န့ၣ် အဝဲဟ့ၣ်လီၤပၢဝဲဒၣ် ပှၤမုၢ်နွံနံၤဖိလၢ အအဲၣ်ထူအဲၣ်ယွၤတီတီလိၤလိၤတဂၤလၢကဘၣ်ဖီၣ်ဂၢၢ်ဖီၣ်ကျၢၤဝဲဒၣ် တၢ်ဖံးတၢ်မၤဝဲန့ၣ် ဒီးကဘၣ်ဟ့ၣ်တၢ်ဆံဆဲၣ်ပူထီဘိထီဘိ ဒီးအကျိၣ်ဖိစ့ဖိလၢ အအိၣ်ဒီဒူၣ်သ့ၣ်တဖၣ်န့ၣ် အဝဲဟ့ၣ်လီၤတၢ်ဆံဆဲၣ်ပူဒီး အဝဲ ကတီၤ အဝဲတီၤပာ်ဝဲဒၣ် လၢမူခိၣ်ဘီမုၢ် ကျိၣ်ဖိစ့ဖိလၢ တၢ်ထူးတၢ်တီၤသ့ၣ်တဖၣ်န့ၣ် အဝဲကတီၤပာ်ဝဲဒၣ်လၢမူခိၣ်ဘီမုၢ်အဂီၢ်လီၤ. ဝဲဟ့ၣ်မၤဘူၣ်လီၤဝဲဒၣ် ပှၤမုၣ်ကမဲပှၤဖိၣ်ဃဲသ့ၣ်တဖၣ်လီၤ. ဒီးဟ့ၣ်လီၤဝဲဒၣ်တၢ်ဆံဆဲၣ်ပူလီၤ. ဒီးအဝဲ တသးဝံၤလီၤဒိဘၣ်ဒီး ဒ်ယံာ်ဒီးမၤဒ်လဲၣ်ထီၣ်လဲၣ်ထီလီၤ. ဒီပုၢ်ဝဲၢ်သ့ၣ် သုမ့ၢ် မၤတၢ် သုမ့ၢ်စူးကါတၢ်ဆံဆဲပူ, သုမ့ၢ်ဟ့ၣ်ကဒါလၢယွၤအဂီၢ်န့ၣ် ယွၤကဆိၣ်ဂ့ၤသုတပှၢ်ကတၢၢ်လီၤ. အဝဲန့ၣ်မ့ၢ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါသုလၢ လံာ်စီဆှံအပူၤ လၢပှၤလၢတသ့ၣ်ညါနၢ်ပၢၢ်တၢ်ဆံဆဲပူအဂ့ၢ်ဘၣ်သ့ၣ်တဖၣ်န့ၣ်လီၤ. ဒီးပကလဲၤဒီးဆူညါတပတီၢ်ကဒီး ပကလဲၤဒီးဆူညါတပတီၢ် ပကလဲၤဒီးလၢညါတပတီၢ်န့ၣ် ကစၢ်ယွၤဟ့ၣ်မတၤတဂၤလၢကအီၣ်ဝဲဒီးသူဝဲတၢ်ထံဆဲၣ်ပူလဲၣ်. ကစၢ်ယွၤဟ့ၣ်မတၤတဂၤအခွဲးလၢ ကဘၣ်အီၣ်တၢ်ထံဆဲၣ်ပူလဲၣ်, ကဘၣ်သူဝဲဒၣ်တၢ်ထံဆဲၣ်ပူဝဲလဲၣ်. တၢ်လၢတၢ်ထံဆဲၣ်ပူန့ၣ်န့ၣ် တမ့ၢ်ထဲတၢ်အိၣ်ဖှိၣ်သရၣ်အဂီၢ်ခဲလၢာ်တမ့ၢ်ဘၣ်. ပကဘၣ်ကွၢ်လီၤတံၢ်လီၤဆဲးနီၤ. တၢ်အိၣ်ဖှိၣ်သရၣ်တနီၤနီၤန့ၣ်န့ၣ် အဝဲကဲတၢ်အိၣ်ဖှိၣ်သရၣ်န့ၣ် ကဲဝံၤတၢ်မံၤအိၣ်ယဲ, ဒီးအဝဲဟံးလံာ်စီဆှံအဆၢကမၣ်အိၣ်ယဲ, ဒီးဘၣ်ဃးလၢတၢ်ထံဆဲၣ်ပူန့ၣ်န့ၣ် တၢ်အိၣ်ဖှိၣ်သရၣ်တနီၤနီၤန့ၣ်န့ၣ် အဝဲဟုၣ်အီၣ် ဝဲဟုၣ်ဝဲဒၣ်ယွၤအတၢ်ထံဆဲၣ်ပူအိၣ်ဝဲဒၣ်စ့ၢ်ကီးယဲလီၤ. အဃိသတးန့ၣ် ပကဘၣ်ပလီၢ်ပသး, ပှၤလၢမ့ၢ်ဟုၣ်ဝဲဒၣ်ယွၤတၢ်ထံဆဲၣ်ပူန့ၣ်န့ၣ် ဒဲးဘးဒိၣ်မး, တၢ်ဒဲးဘးဖးဒိၣ်လီၤ. အဃိသတးန့ၣ်န့ၣ် တၢ်ထံဆဲၣ်ပူန့ၣ်န့ၣ် ယွၤဟ့ၣ်ဝဲဒၣ်မတၤတဂၤအခွဲးလၢကအီၣ်ဝဲလဲၣ်, ဒီးကသူဝဲဒၣ်လဲၣ်န့ၣ် ပကကွၢ်လၢလံာ်စီဆှံပူၤတစဲးဖိ, ပကဘၣ်မၤအီၤမ့ၢ်လီၤတံၢ်. 1 ကရံၣ်သူး အဆၢဒိၣ် 9, 1 ကရံၣ်သူး အဆၢဒိၣ် 9 အဆၢဖိ 13 ဒီး 14, ပကွၢ်ဝဲတစဲးဖိနီၤ ဒီပုၢ်ဝဲၢ်သ့ၣ်. 1 ကရံၣ်သူး အဆၢဒိၣ် 9 အဆၢဖိ 13 ဒီး 14, မ့ၢ်သုတသ့ၣ်ညါဘၣ်လၢပှၤလၢအမၤတၢ်စီဆှံအတၢ်မၤတဖၣ် ပှၤစီဆှံအတၢ်မၤတဖၣ် အီၣ်တၢ်ဘၣ်ဃးဒီးတၢ်လုၢ်ဟံၣ်, ဒီးပှၤလၢအမၤတၢ်လုၢ်လီၢ်အတၢ်မၤန့ၣ် န့ၢ်ဘၣ်တၢ်ဘၣ်ဃးဒီးတၢ်လုၢ်လီၢ်တမ့ၢ်ဘၣ်ဧါ. ဒ်န့ၣ်အသိးစ့ၢ်ကီး, ကစၢ်စံၣ်ညီၣ်ဝဲလၢပှၤလၢအစံၣ်တဲၤတဲလီၤတၢ်သးခုကစီၣ်တဖၣ်န့ၣ် ကမူဝဲလၢ ကမူဝဲလၢတၢ်ဘၣ်ဃးဒီးတၢ်သးခုကစီၣ်လီၤ. ပက့ၤကွၢ်ဝဲဒၣ်ဖဲတၢ်လိၣ်အံၤ, မ့ၢ်သုတသ့ၣ်ညါဘၣ်လၢပှၤလၢအမၤတၢ်စီဆှံအတၢ်မၤတဖၣ် အီၣ်တၢ်ဘၣ်ဃးဒီးတၢ်လုၢ်ဟံၣ်, ဒီးပှၤလၢအမၤတၢ်လုၢ်လီၢ်အတၢ်မၤန့ၣ် ဘၣ်တၢ်ဘၣ်ဃးဒီး, န့ၢ်ဘၣ်တၢ်ဘၣ်ဃးဒီးတၢ်လုၢ်လီၢ် တမ့ၢ်ဘၣ်ဧါ. ဒ်န့ၣ်အသိးစ့ၢ်ကီး, ကစၢ်စံၣ်ညီၣ်ဝဲလၢပှၤလၢအစံၣ်တဲၤတဲလီၤတၢ်သးခုကစီၣ်တဖၣ်န့ၣ် ကမူဝဲလၢတၢ်ဘၣ်ဃးဒီးတၢ်သးခုကစီၣ်လီၤ. ကဲ, ဖျါစ့စ့လီၤ ဒီပုၢ်ဝဲၢ်သ့ၣ်, တၢ်လၢတၢ်ထံဆဲၣ်ပူန့ၣ်န့ၣ် မတၤတဂၤအီၣ်ဝဲဂ့ၤလဲၣ်. ပှၤလၢအီၣ်တၢ်ထံဆဲၣ်ပူဂ့ၤန့ၣ်န့ၣ် မ့ၢ်ဝဲဒၣ် ပှၤလၢအမၤတၢ်စီဆှံအတၢ်မၤတဖၣ်, ပှၤလၢအမၤယွၤအတၢ်မၤ, ပှၤလၢအမၤလၢယွၤအတၢ်မၤ, ပှၤလၢအမၤတၢ်လုၢ်လီၢ်, ယွၤအတၢ်လုၢ်လီၢ်, ဒီးပှၤလၢအမၤဝဲဒၣ်ယွၤတၢ်သးခုကစီၣ်, ပှၤလၢအစံၣ်တဲၤတဲလီၤယွၤတၢ်သးခုကစီၣ်သ့ၣ်တဖၣ်န့ၣ်န့ၣ် ကအီၣ်ဘၣ်ဝဲဒၣ်တၢ်ထံဆဲၣ်ပူဝဲအံၤလီၤ. ကအီၣ်ဘၣ်ဝဲဒၣ်တၢ်ထံဆဲၣ်ပူဝဲအံၤလၢ ပှၤဖံးတၢ်မၤတၢ်န့ၣ် ပှၤက့ၤဟ့ၣ်လီၤကဒါဝဲဒၣ် လၢယွၤအအိၣ်သ့ၣ်တဖၣ်န့ၣ်, ဒီးနမ့ၢ်တကၠီၣ်တၢ်သးခုကစီၣ်, နမ့ၢ်တမၤယွၤတၢ်သးခုကစီၣ်, ဒီးနမ့ၢ်တစံၣ်တဲၤတဲလီၤဝဲဒၣ်ယွၤတၢ်သးခုကစီၣ်, ဒီးနမ့ၢ်တဟးစံၣ်တဲၤတဲလီၤယွၤတၢ်သးခုကစီၣ်ဒီး missionary, ဒီးနမ့ၢ်တမၤယွၤတၢ်မၤဝဲန့ၣ်န့ၣ်, နမ့ၢ်အီၣ်ဝဲဒၣ်တၢ်ထံဆဲၣ်ပူဝဲန့ၣ်န့ၣ် ယွၤကဆိၣ်အၢနၤသပှၢ်ကတၢၢ်လီၤ. ယွၤကဆိၣ်အၢနၤသပှၢ်ကတၢၢ်လီၤ. အဃိသတးန့ၣ်န့ၣ် တၢ်လၢတၢ်ဆံၣ်ဆဲၣ်ပူန့ၣ်န့ၣ် ကဘၣ်မ့ၢ်ပှၤလၢ ကအီၣ်ဘၣ်ဝဲဒၣ်လၢပှၤလၢအမၤယွၤတၢ်မၤလီၤ. တမ့ၢ်ထဲတၢ်အိၣ်ဖှိၣ်သရၣ်ဘၣ်. မုၢ်မဆါတနံၤညါအံၤန့ၣ်န့ၣ် တၢ်အိၣ်ဖှိၣ်သရၣ်တနီၤနီၤ တၢ်ဆံၣ်ဆဲၣ်ပူလၢအဝဲန့ၢ်ဝဲသ့ၣ်တဖၣ်န့ၣ်န့ၣ် မုၢ်မဆါတနံၤညါအံၤန့ၣ် တၢ်အိၣ်ဖှိၣ်သရၣ်တနီၤနီၤ တၢ်ဆံၣ်ဆဲၣ်ပူလၢ အဒိးန့ၢ်ဘၣ်သ့ၣ်တဖၣ်လၢကဘၣ် လၢတၢ်ပှၤဟ့ၣ်ဝဲဒၣ်လၢယွၤအဂီၢ်န့ၣ်န့ၣ် အသုကဘၣ်သူဝဲဒၣ်လၢ တၢ်သးခုကစီၣ်အဂီၢ်န့ၣ်န့ၣ် တသူဝဲဒၣ်ဘၣ် အိၣ်တနီၤစ့ၢ်ကီး, တမ့ၢ်ကိးဂၤဒဲးဘၣ်. တနီၤနီၤန့ၣ် သူဝဲဒၣ်လၢတဘၣ်ဘျိးဘၣ်ဒါဘၣ်. ဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်ဟုၣ်အီၣ်ဝဲဒၣ် ယွၤအတၢ်ဆံၣ်ဆဲၣ်ပူ ဒဲးဘးဒိၣ်မး. တၢ်လၢပှၤအီၣ်တၢ်ဆံၣ်ဆဲၣ်ပူန့ၣ်န့ၣ် တမ့ၢ်လၢပှၤကဲဒိၣ်ကဲထီဘၣ်. ကထ့တမ့ၢ်ဘၣ်. ပှၤကဲဒိၣ်ကဲထီ ပှၤသ့ၣ်ခိၣ်ဝီဘိကထ့သ့ၣ်တဖၣ်န့ၣ် အီၣ်တၢ်ဆံၣ်ဆဲၣ်ပူတန့ၢ်ဘၣ်. ပှၤလၢအီၣ်တၢ်ဆံၣ်ဆဲၣ်ပူန့ၣ်န့ၣ် န့ၢ်ထဲ ပှၤကၠီၣ်တၢ်သးခုကစီၣ်ဖိ, ပှၤမၤယွၤတၢ်မၤ, ဒီးပှၤဖှီၣ်ဖိယာ်ဖိ, ဒီးပှၤမုၣ်ကမဲဖိဃဲသ့ၣ်တဖၣ် အီၣ်ဝဲတၢ်ဆံၣ်ဆဲၣ်ပူန့ၢ်ဒၣ်န့ၣ်လီၤ. ပကက့ၤကွၢ်ဒီး လၢလံာ်မးသဲ မးသဲအဆၢဒိၣ် 23. မးသဲအဆၢဒိၣ် 23 အဆၢဖိ 23 တဲဝဲဒ်လဲၣ်, ပကွၢ်ဝဲတစဲးဖိ. ပှၤကွဲးလံာ်ဒီးပှၤဖၤရံၤစဲး, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုမၤဘူၣ်ဖီကဘီကဘီ, ဒီးစးမူ, ဒီးဆံးယာ်သ့ၣ်တဖၣ် အဆံၣ်ဆဲၣ်ပူတပူလီၤ. မ့မ့ၢ်တၢ်သိၣ်တၢ်သီလၢအဃၢဒိၣ်တက့ၢ်တဖၣ်န့ၣ်, တၢ်စံၣ်ညီၣ်ဒီးတၢ်သးကညီၤဒီးတၢ်နာ်တဖၣ်န့ၣ် သုပာ်လီၤတဲာ်ကွံာ်အီၤလီၤ. တၢ်န့ၣ်တဖၣ်သုဂ့ၤမးဒီး တၢ်အံၤတဖၣ်တဂ့ၤသုပာ်လီၤတဲာ်ကွံာ်အီၤဘၣ်. အဝဲန့ၣ် ကစၢ်ယ့ၣ်ၡူးခရံာ်ကိးဒဲးတဲဝဲဒၣ်, ကစၢ်ယ့ၣ်ၡူးခရံာ်ကိးဒဲး ဟ့ၣ်ကဆှၣ်ထီၣ်ဝဲဒၣ် ဘၣ်ဃးလၢတၢ်ဆံၣ်ဆဲၣ်ပူအခံ, ပှၤဖၤရံၤစဲး, ဟ့ၣ်တၢ်ဒိၣ်လၢပှၤဖၤရံၤစဲး တၢ်ဆံၣ်ဆဲၣ်ပူ ဒီးထုးထီၣ်န့ၢ်ဝဲဒၣ်လီၤန့ၣ်န့ၣ်, မၤဘူၣ်လီၤတၢ်, မၤဘူၣ်တၢ်လၢအတဘၣ်ဘျိးဘၣ်ဒါဘၣ်. မ့မ့ၢ်လၢပှၤမုၣ်ကမဲဖိဃဲလၢပှၤဘၣ်တၢ်ဖှီၣ်တၢ်နးသ့ၣ်တဖၣ်န့ၣ်န့ၣ်, တၢ်ဆံၣ်ဆဲၣ်ပူသ့ၣ်တဖၣ်န့ၣ် ပဘၣ်ထုးထီၣ်ဒီးပကဘၣ်ဟ့ၣ်လီၤ. ပှၤမုၣ်ကမဲဖိဃဲဘၣ်ဖှီၣ်ဘၣ်နးသ့ၣ်တဖၣ်န့ၣ် တဟ့ၣ်ဝဲဒၣ်ဘၣ်. ဒီး မ့မ့ၢ်လၢဘူၣ်ပှဲၤမ့ၢ်အိၣ်န့ၣ်န့ၣ် ထုးထီၣ်တၢ်ဆံၣ်ဆဲၣ်ပူလီၤန့ၣ် မၤဘူၣ်, အဒိန့ၣ်န့ၣ်န့ၣ်, တၢ်ဆံၣ်ဆဲၣ်ပူန့ၣ်န့ၣ်န့ၣ် ခံပီၢ်, အဝဲမၤဘူၣ်လီၤန့ၣ် ဝဲမ့ၢ်လၢတၢ်မၤဘူၣ်အဂီၢ်န့ၣ် မ့ၢ်လၢတပီၢ်န့ၣ်န့ၣ် ဝဲကတဲလၢတပီၢ် လၢတပီၢ် 50, အဝဲကအီၣ်လၢတၢ်ခူသူၣ်န့ၣ် ဖဲန့ၣ် 50, ပှၤလၢအမၤအီၣ်ကဘျံးအီၣ်ကဘျၣ်တၢ်ဒ်န့ၣ်တကလုာ်န့ၣ်န့ၣ်န့ၣ် ကစၢ်ယွၤတအဲၣ်ဘၣ်. အဝဲန့ၣ်ဒဲးဘးဒိၣ်မး, မ့ၢ်ဒၣ်အီၣ်ဟုၣ်ယွၤတၢ်လီၤ. ဒီပုၢ်ဝဲၢ်သ့ၣ် ပဘၣ်သ့ၣ်ညါ, ပကက့ၤကွၢ်ဒီး လံာ်စီဆှံလၢအသီတခါ, ဝံမၤလကံအဆၢဒိၣ် 3, ဝံမၤလကံအဆၢဒိၣ် 3 အဆၢဖိ 8 တုၤလၢ 9, ပှၤကညီကဟုၣ်ယွၤအတၢ်စ့ၢ်ကီးဧါ. ဘၣ်ဆၣ်ဒီးသုဟုၣ်လံယတၢ်လံ, ဒီးသုစံး, ပဟုၣ်နတၢ်လၢမနုၤလဲၣ်. လၢတၢ်ဆံၣ်ဆဲၣ်ပူတပူဒီး လၢတၢ်မၤဘူၣ်တဖၣ်လီၤ. သုဘၣ်တၢ်ဆိၣ်အၢသုသပှၢ်တၢၢ်လီၤ. အဂ့ၢ်ဒ်အံၤ, သုဝဲဒၣ်ပှၤတကလုာ်ခဲလၢာ်အံၤ, သုဟုၣ်လံယတၢ်လံလီၤ. ပှၤလၢအဟုၣ်ဝဲဒၣ်ယွၤအတၢ်ဆံၣ်ဆဲၣ်ပူ, ပှၤလၢသူအီၣ်ဝဲဒၣ်ယွၤအတၢ်ဆံၣ်ဆဲၣ်ပူလၢ တမ့ၢ်တတီတတီတလိၤဘၣ်သ့ၣ်တဖၣ်န့ၣ်န့ၣ်, ယွၤကဆိၣ်အၢအီၤသပှၢ်ကတၢၢ်လီၤ. ဖဲဝံမၤလကံအဆၢဒိၣ် 3 အဆၢဖိ 8 တုၤလၢ 9, ပှၤကညီကဟုၣ်ယွၤအတၢ်ဆံၣ်ဆဲၣ်ပူ အတၢ်စ့ၢ်ကီးဧါ. ဘၣ်ဆၣ်ဒီးသုဟုၣ်လံယတၢ်လံ, သုဟုၣ်လံယတၢ်လံ, ဒီးသုစံး, ပဟုၣ်နတၢ်မနုၤလဲၣ်. လၢတၢ်ဆံၣ်ဆဲၣ်ပူတပူဒီးလၢတၢ်မၤဘူၣ်တဖၣ်လီၤ. သုဟုၣ်ဝဲဒၣ်ယွၤအတၢ်ဆံဆဲၣ်ပူလၢတၢ်မၤဘူၣ်တဖၣ်န့ၣ်သုဟုၣ်, တၢ်အိၣ်ဖှိၣ်သရၣ်တနီၤနီၤန့ၣ် ဟုၣ်တၢ်ဆံဆဲၣ်ပူအိၣ်ဝဲဒၣ်စ့ၢ်ကီးလီၤ. ပတကိးပၠးဒီးအမံၤဘၣ် ပသ့ၣ်ညါဒီဒူၣ်ဒီး တၢ်အိၣ်ဖှိၣ်သရၣ်တနီၤနီၤန့ၣ် အတၢ်ဖံးတၢ်မၤတအိၣ်နီတမံၤဘၣ်, အတမၤတၢ်ဖံးတၢ်ဘၣ်, အဟံၣ်ဖိဃီဖိတဖံးတၢ်မၤနီတဂၤဘၣ်. အဝဲပှ့ၤဒီးမီတီကူမီတီကါ, အပှ့ၤဟံၣ်တဖျၢၣ်ဖျၢၣ်ဖးဒိၣ်ကံ, အပှ့ၤဟံၣ်လၢခံကထၢသၢကထၢ, ပှ့ၤမီတီကါလၢပတီၢ်ထီထီ, က့ဘၣ်န့ၣ်လဲၤန့ၢ်ဝဲဖဲလဲၣ်. သုဆိကမိၣ်ဝဲ ခီဖျိသးလၢအသုဟုၣ်အီၣ်ဝဲဒၣ် ယွၤအတၢ်ဆံဆဲၣ်ပူအဃိသတးဒီး တၢ်ဆံဆဲၣ်ပူလၢအန့ၢ်ဝဲသ့ၣ်တဖၣ်န့ၣ် ကဘၣ်မၤလၢတၢ်သးခုကစီၣ်အဂီၢ်, လၢယွၤဘီမုၢ်ကဒိၣ်ထီၣ်ထီထီၣ်အဂီၢ်, လၢပှၤမုၣ်ကမဲဖိဃဲအဂီၢ်န့ၣ်န့ၣ်, အသုတမၤဘၣ်လီၤန့ၣ်န့ၣ်, အသုပှ့ၤလၢမီတီကါ ပှ့ၤလၢဟံၣ်ဃီန့ၣ်န့ၣ်, ဟီၣ်ခိၣ်ချၢန့ၣ် အိၣ်ဝဲဒၣ်ဒီဒူၣ်ညါ, ပသ့ၣ်ညါ, ပမ့ၢ်ဘၣ်ကိးပၠးဒီးအမံၤနာ်က့သ့ၣ်န့ၣ်, ပကိးပၠးဘၣ်တနီၤဒဲး, တၢ်မ့ၢ်တဂ့ၤဘၣ်, တဂ့ၤဘၣ်. တၢ်လၢယွၤတၢ်ဆံဆဲၣ်ပူန့ၣ် ဟုၣ်တဂ့ၤဘၣ်. တဲဝဲဒၣ်, သုဘၣ်တၢ်ဆိၣ်အၢသုသပှၢ်ကတၢၢ်လီၤ. ပှၤလၢဟုၣ်ယွၤတၢ်ဆံဆဲၣ်ပူသ့ၣ်တဖၣ်န့ၣ်န့ၣ်, သုဘၣ်တၢ်ဆိၣ်အၢသုသပှၢ်ကတၢၢ်လီၤ. အဂ့ၢ်ဒ်အံၤ, သုဝဲဒၣ်ပှၤတကလုာ်ခဲလၢာ်အံၤ သုဟုၣ်လံယတၢ်လံလီၤ. ဒီပုၢ်ဝဲၢ်ခဲလၢာ်, အဝဲန့ၣ်တမ့ၢ်တၢ်လၢအဂ့ၤဘၣ်. အဃိသတးန့ၣ်န့ၣ် ပကဘၣ်ပလီၢ်ပသးလၢတၢ်ဆံဆဲၣ်ပူ, ပကဲတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပကဲတၢ်အိၣ်ဖှိၣ်ဖိမ့ၢ်ဂ့ၤ, ပကဘၣ်ပလီၢ်သး. ဘၣ်ဆၣ်သနာ်က့န့ၣ် တၢ်လၢတၢ်ဆံဆဲၣ်ပူန့ၣ်န့ၣ် ပကဘၣ်သူအီၤအလီၢ်ဒ်လဲၣ်န့ၣ်န့ၣ်, ပကက့ၤကွၢ်ဝဲဒၣ်လၢဝံဃးကဲ ဝံဃးကဲအဆၢဒိၣ် 1 အဆၢဖိ 5 တုၤလၢ 11. အဃိသတးန့ၣ်န့ၣ် တၢ်ဆံဆဲၣ်ပူတပူန့ၣ် မ့ၢ်ယွၤတၢ်လီၤနီၤ, လီၤတံၢ်လီၤ. ပှၤလၢမ့ၢ်ဟုၣ်ဝဲဒၣ် ယွၤတၢ်ဆံဆဲၣ်ပူတဂၤလၢ်လၢ်န့ၣ် ဘၣ်တၢ်ဆိၣ်အၢသပှၢ်တၢၢ်လီၤ. အါတက့ၢ်မုၢ်မဆါတနံၤညါအံၤန့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ်န့ၣ် ဟုၣ်အီၣ်ယွၤတၢ်ဆံဆဲၣ်ပူအိၣ်ဝဲဒၣ်အါဒၣ်မး, ဒီးပှၤတဲတဘူၣ်ဘၣ်. အဃိသတးန့ၣ်န့ၣ် မူဒါအိၣ်လၢပဘၣ်တဲ ပဘၣ်တဲလီၤ. ကဲ, ဝံဃးကဲအဆၢဒိၣ် 1 အဆၢဖိ 5 တုၤလၢ 11. ဒီးခဲကနံၣ်အံၤ တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, ယွၤဆိကမိၣ်, ကွၢ်ဆိကမိၣ်သုကျဲ ဂီၤကပူၤအဂ့ၢ်တက့ၢ်. သုဖှံတၢ်အါဒီးဟဲစိာ်နုာ်တၢ်အစှၤ, သုအီၣ်တၢ်ဒီးတအီၣ်ကုၢ်အီၣ်ပှဲၤဘၣ်, သုအီတၢ်ဒီးတဘျဲးအီၣ်ဘၣ်, သုဒုးကူဒုးသိးသုသးဒီး ပှၤတလၢဘၣ်လၢသုကျါနီတဂၤဘၣ်. ဒီးပှၤလၢအဒိးလဲအသးဒီး န့ၢ်အဘူးအလဲန့ၣ် ဒၢနုာ်အဘူးအလဲလၢအထၢၣ်ပူၤ, အထၢၣ်ထူၣ်ဖျိအပူၤလီၤ. ယွၤစံးဒ်အံၤ, ယွၤဆိကမိၣ်သုကျဲဂီၤကပူၤတက့ၢ်. လဲၤထီၣ်ကဆၢကလိန့ၣ် ဟဲစိာ်သ့ၣ်ဒီးမၤဟံၣ်တက့ၢ်. ဒီးယကမုၢ်လၢ်တၢ်လၢအပူၤ, ဒီးယကဒိးတၢ်လၤကပီၤ, ယွၤစံးဝဲဒၣ်. သုကွၢ်လၢ်တၢ်အါအကျဲ, ဒီးကွၢ်ကွၢ်တၢ်စံးန့ၣ်လီၤ. ဒီးတုၤသုဟဲစိာ်ဆူဟံၣ်ပူၤဒီး ယအူဒံကွံာ်အီၤလီၤ. မ့ၢ်ဘၣ်မနုၤလဲၣ်န့ၣ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, မ့ၢ်ဝဲလၢယဟံၣ်လၢအအိၣ်သယုၢ်အဃိ, ဒီးသုဃ့ၢ်တဂၤဆူအဟံၣ်ဒၣ်ဝဲစုာ်စုာ်အဃိလီၤ. မၤသးဒ်န့ၣ်ဒီး မူခိၣ်တဒုးလီၤစီၤပစီၤထံဘၣ်န့ၣ် မ့ၢ်လၢသုဃိဒီး ဟီၣ်ခိၣ်တဒုးသၣ်ထီၣ်ဘၣ်တၢ်ဘၣ်. ဒီးယကိးန့ၢ်လံတၢ်ယီၤဃ့လၢကီၢ်အဂီၢ်, ဒီးလၢကစၢၢ်ကလိအဂီၢ်, ဒီးလၢဘုအိၣ်ဟုအိၣ်အဂီၢ်, ဒီးလၢစပံးထံအသီအဂီၢ်, ဒီးလၢသိအိၣ်ချါအိၣ်အဂီၢ်, ဒီးတၢ်လၢဟီၣ်ခိၣ်ကဒုးသၣ်ထီၣ်တၢ်အဂီၢ်, ဒီးလၢပှၤကညီအဂီၢ်, ဒီးလၢဆၣ်ဖိကီၢ်ဖိအဂီၢ်, ဒီးလၢပှၤအစုမၤတၢ်ခဲလၢာ်အဂီၢ်လံလီၤ. ဘၣ်မနုၤအဃိသတးလဲၣ်န့ၣ်, ခဲကနံၣ်အံၤ တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဆိကမိၣ်သုကျဲဒီးကပူၤတက့ၢ်. ပအိၣ်မူဒၣ်လၢဟီၣ်ခိၣ်ချၢန့ၣ်န့ၣ် ပကဘၣ်ဆိကမိၣ် ပတၢ်အိၣ်မူအကျဲကပူၤလီၤတံၢ်လီၤဆဲးလီၤ ဒီပုၢ်ဝဲၢ်သ့ၣ်. သုဖှံတၢ်အါဒီး တဟဲစိာ်တၢ်စှၤ, ဟဲဆှီနုာ်တၢ်အစှၤ, သုအီၣ်တၢ် ဒီးတအီၣ်ဘၣ်ကုၢ်အီၣ်ပှဲၤဘၣ်နီၤ. သုဖှံတၢ် သုဂုာ်ကျဲးစၢး သုဖံးသုမၤတၢ်လဲၤလီၤ. တၢ်ဆံဆဲၣ်ပူလၢယွၤအဂီၢ် သုတဟဲကၠီၣ်ဝဲဒၣ်ဘၣ်. သုဖံးအီၣ်မၤအီၣ်တထီၣ်ဘၣ်. သုဖံးအီၣ်မၤအီၣ်တထီၣ်ဘၣ်. သုမၤတၢ်န့ၣ်က့န့ၣ် သုဆှံလီၤလၢ ထၢၣ်တၢ်ထူၣ်ဖျိပူၤ, လီၤတဲာ်ဒီးလီၤမၢ်ကွံာ်လီၤ. ဒီးသုတကဲဒိၣ်ကဲထီဘၣ်. ပှၤလၢမ့ၢ်စူးဖှိၣ်ပာ်ဖှိၣ်ဒီးတၢ်ဆံဆဲၣ်ပူ, ဒီးမ့ၢ်ဟ့ၣ်လီၤကဒါဆူယွၤ, ဒီးမ့ၢ်သူဝဲဒၣ်ဘၣ်ဘျီးဘၣ်ဒါန့ၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် ကအိၣ်ဒီးတၢ်လဲၤထီၣ်လဲၤထီ, ဒီးယွၤကဆိၣ်ဂ့ၤသုလီၤ. အဝဲန့ၣ်န့ၣ်စ့စ့လီၤ. မုၢ်နၤကအီၣ်ဘၣ်ဒၣ်တၢ်ဆံဆဲၣ်ပူလဲၣ်န့ၣ်န့ၣ် ပက့ၤကွၢ်ဝဲလွံၢ်မိၤၡ့ လွံၢ်မိၤၡ့ ဆၢဒိၣ် 18, လွံၢ်မိၤၡ့ ဆၢဒိၣ် 18 ဆၢဖိ 20 တုၤလၢ 24, ပကွၢ်, လွံၢ်မိၤၡ့ ဆၢဒိၣ် 18 ဆၢဖိ 20 တုၤလၢ 24. ဒီးယွၤစံးဘၣ်စီၤအၤဟရိၣ်, နတန့ၢ်ဘၣ်သါတၢ်လၢအကိာ်ပူၤ, ဒီးနတန့ၢ်ဘၣ်နဂီၢ်လၢအကျါဘၣ်. တၢ်လၢယၤအံၤယမ့ၢ်နဂီၢ်ဒီး နတၢ်န့ၢ်သါလၢပှၤအံၣ်စရ့လးဖိအကျါ. အဝဲန့ၣ် 20 နီၤ, စီၤအၤဟရိၣ်န့ၣ် တန့ၢ်ဘၣ်သါတၢ်လၢ, တန့ၢ်ဘၣ်သါတၢ်ဘၣ်. ခီဖျိသးလၢအဝဲကဲ အဝဲဘၣ်ဃးဒီးယွၤ, ဒီးအဝဲဘၣ်မၤဝဲဒၣ်ယွၤတၢ်မၤ ဒီးကွၢ်ကွၢ်, ယဟ့ၣ်လီၤလံ ဆံဆဲၣ်ပူတပူခဲလၢာ် လၢအံၣ်စရ့လးအပူၤ လၢပှၤလ့ၤဝံဖိလၢတၢ်န့ၢ်သါအဂီၢ်လၢ အတၢ်မၤလၢအမၤဝဲအဃိ, တၢ်အိၣ်ဖှိၣ်အဒဲအတၢ်မၤန့ၣ်လီၤ. တၢ်ဆံဆဲၣ်ပူလၢ ပှၤအံၣ်စရ့လးဖိလဲၤဟ့ၣ်လၢယွၤန့ၣ်န့ၣ် ယွၤက့ၤဟ့ၣ်လီၤကဒါဝဲဒၣ်ဆူ ပှၤလ့ၤဝံဖိ, ပှၤလၢအမၤယွၤတၢ်မၤ, ပှၤလ့ၤဝံဖိဒီး ပှၤလုၢ်တၢ်ဒိၣ်အဂီၢ်လီၤ. ဖဲန့ၣ်ဆၢကတီၢ်န့ၣ် တၢ်အိၣ်ဖှိၣ်သရၣ်တအိၣ်ဘၣ်. အိၣ်ဝဲဒၣ် ပှၤလုၢ်တၢ်ဒိၣ် ပှၤလ့ၤဝံဖိ, ပှၤအံၣ်စရ့လးဖိ, ပှၤအံၣ်စရ့လးဖိ တသုးဘူးလၢၤဘၣ်အသးဆူ တၢ်အိၣ်ဖှိၣ်အဒဲဘၣ်, ကဘၣ်ဘၣ်ဖုးတၢ်ဒဲးဘးဒီးသံဝဲလီၤ. မ့မ့ၢ်ပှၤလ့ၤဝံဖိ ဘၣ်မၤတၢ်အိၣ်ဖှိၣ်အဒဲအခ့အပှၤအတၢ်မၤဒီး စိာ်တၢ်တၢ်အၢလီၤ. မ့ၢ်တၢ်လုၢ်အလၢ်အထူအယိာ် လၢသုစၢၤသုသွဲၣ်အစိၤစိၤအဃၣ်ဃၣ်, လၢအဝဲသ့ၣ်တဖၣ်တန့ၢ်ဘၣ်သါ တၢ်လၢပှၤအံၣ်စရ့လးဖိအကျါဘၣ်လီၤ. ဒီးပှၤအံၣ်စရ့လးအတၢ်ဆံဆဲၣ်ပူတပူ လၢဝံၢ်ဝဲလၢတၢ်ဝံၢ်လၢယွၤအဂီၢ်န့ၣ်, ယဟ့ၣ်လီၤလံလၢပှၤလ့ၤဝံဖိလၢတၢ်န့ၢ်သါအဂီၢ်လီၤ. မၤသးဒ်န့ၣ်ဒီး ယစံးတ့ၢ်အီၤလၢ ပှၤအံၣ်စရ့လးဖိအကျါန့ၣ် တဘၣ်န့ၢ်တၢ်ဟ့ၣ်သါဘၣ်လီၤ. ပှၤအံၣ်စရ့လးဖိန့ၣ်န့ၣ် တန့ၢ်ဘၣ်အထံအကီၢ်အါ, ပှၤလၢပှၤအံၣ်စရ့လးဖိ 12 ဒူၣ်အကျါန့ၣ်န့ၣ်, ပှၤလ့ၤဝံဖိန့ၣ်န့ၣ် အထံအကီၢ်တအိၣ်ဘၣ်. တန့ၢ်သါတၢ်ဟ့ၣ်သါဘၣ်. ခီဖျိသးလၢအသုန့ၣ် ဘၣ်မၤတၢ်ယွၤတၢ်မၤ, ဒီးတၢ်ဆံဆဲၣ်ပူလၢပှၤအံၣ်စရ့လးဘၣ်ဟ့ၣ်ဝဲသ့ၣ်တဖၣ်န့ၣ်န့ၣ်, ပှၤဝဲဘၣ်လဲၤကၠီလၢယွၤတၢ်လုၢ်ဟံၣ်ပူၤ, ဒီးဘၣ်ဝံၢ်ဒၣ်လၢယွၤအမဲာ်ညါ, မ့ၢ်ဝံၤလီၤန့ၣ်န့ၣ်, ပှၤအံၣ်စရ့လး ပှၤလ့ၤဝံဖိဒီး ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်န့ၣ်, ဘၣ်အီၣ်ဘၣ်ဝဲဒၣ် တၢ်ဆံဆဲၣ်ပူသ့ၣ်တဖၣ်န့ၣ်လီၤ. ဘၣ်အီၣ်ဝဲတၢ်ဆံဆဲၣ်ပူလီၤ. အဒိ, တၢ်လၢပှၤလုၢ်တၢ်ဒိၣ်, ပှၤလုၢ်တၢ်ဒိၣ်န့ၣ်န့ၣ် ပကဟ့ၣ်လီၤအဒိ, ဒ်သိး ပှၤဗုဒ္ဓဘာသာ, ပှၤဗုဒ္ဓဘာသာန့ၣ်န့ၣ် ကဲဝဲဒၣ် အဝဲန့ၣ်သီခါ, သီခါန့ၣ်အိၣ်စ့ၢ်ကီးဒီးအကၠီတကး, ကၠီတကးဖယါတကး, ဒီးအိၣ်စ့ၢ်ကီးဒီးအသဝီဖၠၣ် အိၣ်စ့ၢ်ကီးဝဲ, ဒ်န့ၣ်အသိးန့ၣ် ပှၤခရံာ်ဖိန့ၣ်န့ၣ် အိၣ်ဝဲဒၣ်ဒီးပှၤလုၢ်တၢ်ဒိၣ်, ဒီးပှၤလ့ၤဝံဖိသ့ၣ်တဖၣ်န့ၣ်န့ၣ် ကဲဝဲဒၣ်ပှၤလၢ အမၤယွၤအတၢ်မၤဒီး မၤစၢၤဆီၣ်ထွဲဝဲဒၣ်, ဘၣ်ဟံးသကိးမၤသကိးတၢ်ဒီးပှၤလုၢ်တၢ်ဒိၣ်, ဘၣ်ဆီၣ်ထွဲမၤစၢၤပှၤလုၢ်တၢ်ဒိၣ်ဒ်သိးဒီး ကၠီတကးဖယါတကးမၤစၢၤဝဲသီခါဖိစၢ်န့ၣ်လီၤ. ပှၤသ့ၣ်တဖၣ်န့ၣ်န့ၣ် ကအီၣ်ဘၣ်ဝဲဒၣ်တၢ်ဆံဆဲၣ်ပူ ဒီးဘၣ်ဆၣ်သနာ်က့ ကဘၣ်အီၣ်ဘၣ်ဒၣ်လၢယွၤအမဲာ်ညါ, တဘၣ်မ့ၢ်အီၣ်ခူသူၣ်အီၣ် လၢတဘၣ်ဘျီးဘၣ်ဒါတမ့ၢ်ဘၣ်, ဘၣ်အီၣ်ဝဲဒၣ်လၢယွၤအမဲာ်ညါ, ကဘၣ်အီၣ်ဘၣ်တၢ်ဆံဆဲၣ်ပူလီၤ. ဒီးပကက့ၤကွၢ်ဝဲဒၣ်ဒီး ယဲၢ်မိၤၡ့ ယဲၢ်မိၤၡ့ ဆၢဒိၣ် 14, ကဝံၤလံဒီပုၢ်ဝဲၢ်သ့ၣ်နီၤ, ဘၣ်ဃးလၢတၢ်ဆံဆဲၣ်ပူအဂ့ၢ် ဘိကဝံၤလံ. အဃိသတးန့ၣ်န့ၣ် တၢ်လၢ အရ့ဒိၣ်ကတၢၢ်လီၤ. သုမ့ၢ်ကဲတၢ်အိၣ်ဖှိၣ်သရၣ် ဒီးသုမ့ၢ်မၤတၢ်သးခုကစီၣ် လီၤတံၢ်လီၤဆဲးဒုး တၢ်ဆံဆဲၣ်ပူသုအီၣ်ဂ့ၤ, ဘၣ်ဆၣ်သနာ်က့ ဒီး သုမ့ၢ်မၤတၢ်အိၣ်ဖှိၣ်တၢ်ဖံးတၢ်မၤ တၢ်စံၣ်တဲၤတဲလီၤပှၢ်တၢၢ်ဒုး တၢ်အိၣ်ဖှိၣ်သရၣ်န့ၣ်န့ၣ် ဒီးဟံၣ်ဖိဃီဖိန့ၣ်န့ၣ် အီၣ်ဝဲဒၣ်ဂ့ၤစ့ၢ်ကီးလီၤ. သနာ်က့တဘၣ်မ့ၢ်အီၣ်ဟုၣ်အီၣ်ဘျၣ် အီၣ်လုၢ်ကိ ဒ်န့ၣ်ဘၣ်. ဒီးတၢ်အိၣ်ဖှိၣ်သရၣ်ပှၤကၠီတၢ်သးခုကစီၣ်သ့ၣ်တဖၣ်န့ၣ်န့ၣ် ပှၤလၢအတၢ်ဖံးတၢ်မၤတအိၣ်ဘၣ်သ့ၣ်တဖၣ်န့ၣ်န့ၣ် အီၣ်ဝဲန့ၣ်, ပှၤလၢမ့ၢ်အိၣ်ဒီးတၢ်ဖံးတၢ်မၤကျိၣ်အိၣ်စ့အိၣ်လံၤဘၣ်န့ၣ်န့ၣ် မ့ၢ်အီၣ်ယွၤတၢ်ဆံဆဲၣ်ပူန့ၣ်န့ၣ် လ့ၤတက့ၤတန့ၢ်ဘၣ်. ပှၤလၢအီၣ်ယွၤတၢ်ဆံဆဲၣ်ပူန့ၣ် ကဘၣ်မ့ၢ်ပှၤလၢအကျိၣ်တအိၣ်စ့တအိၣ်ဒီး ပှၤလၢအဲၣ်ယွၤ ပှၤလၢအမၤယွၤတၢ်မၤသ့ၣ်တဖၣ်အဂီၢ်လီၤ. 5 မိၤၡ့ ဆၢဒိၣ် 14 ဆၢဖိ ပကက့ၤကွၢ်ဒ် ဆၢဖိ 18, ဆၢဖိ 14, ဆၢဖိ 14 တုၤလၢ 27. 5 မိၤၡ့ ဆၢဒိၣ် 14 အဆၢဖိ 20 နီၤ, 14 အဆၢဖိ 22 တုၤလၢ 27, 22 တုၤလၢ 27 န့ၣ် တဲယလဲၣ်, ပကဖးကွၢ်ဝဲတစဲးဖိ. တၢ်ချံတၢ်သၣ်လၢနဟီၣ်ခိၣ်အလီၢ် ဒုးအိၣ်ထီၣ်တနံၣ်ဘၣ်တနံၣ်န့ၣ်, နဘၣ်နီၤဖးဆံဆဲၣ်ပူတပူ အဆၢလီၤတံၢ်လီၤဆဲးလီၤ. ဘၣ်ဃးလၢနသူၣ်အီၣ်တၢ်ချံတၢ်သၣ်သ့ၣ်တဖၣ်, တၢ်ဒိးတၢ်လၣ်တၢ်ချံတၢ်သၣ်ဘုဟု အလီၢ်, တၢ်ချံတၢ်သၣ်လၢနဟီၣ်ခိၣ်အလီၢ် ဒုးအိၣ်ထီၣ်တနံၣ်ဘၣ်တနံၣ်, နသူၣ်အီၣ်တၢ်ဖျးအီၣ်တၢ် တၢ်မုၢ်တၢ်ဘိ တၢ်ချံတၢ်သၣ် တၢ်သူၣ်တၢ်သၣ် တနံၣ်ဘၣ်တနံၣ်န့ၣ်န့ၣ် နဘၣ်နီၤဖးဝဲဒၣ် ဆံဆဲၣ်ပူတပူလီၤတံၢ်လီၤဆဲး လၢကစၢ်ယွၤအဂီၢ်, ဒီးဖဲအလီၢ်လၢယွၤကဃုထၢပာ်လီၤအမံၤန့ၣ် နဘၣ်အီၣ်နဘု, ဒီးနစပံးထံ, ဒီးနသိ, နတၢ်ဆံဆဲၣ်ပူတပူ, ဒီးနဂီၤဖံး, ဒီးနသိနမဲာ်တဲးလဲးအဖိဝဲၢ်ကိ လၢယွၤအမဲာ်ညါ. ဖဲန့ၣ် ဒ်သိးနကမၤလိလၢနဘၣ်ပျံၤယွၤ နကစၢ်ကိးမုၢ်နံၤမုၢ်နၤဒဲးလီၤ. နကဘၣ်လဲၤကၠီတၢ်ဆံဆဲၣ်ပူတပူန့ၣ်န့ၣ်, ဒီးလၢယွၤအမဲာ်ညါ, ဒီးနဘၣ်သးလဲၤအီၣ်န့ၣ် နအီၣ်သ့, နဘၣ်လဲၤအီၣ်လၢယွၤအမဲာ်ညါတဲဝဲ, သိမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ, ဘုဟုမ့ၢ်ဂ့ၤ, ဒီးနဘၣ်နီၤဖးတၢ်ဆံဆဲၣ်ပူလီၤတံၢ်လီၤဆဲး, ဒီးနလဲၤကၠီလၢယွၤဟံၣ်, ဒီးနလဲၤဟ့ၣ်လီၤလၢယွၤ, မ့ၢ်လီၤန့ၣ်န့ၣ်န့ၣ်, ဒီးနအီၣ်န့ၣ် နဘၣ်အီၣ်ဖဲယွၤအမဲာ်ညါလီၤ. ဒီးနကဘၣ်ပျံၤဝဲဒၣ်ယွၤန့ၣ်န့ၣ်, ယွၤနကစၢ်န့ၣ် နကဘၣ်ပျံၤအီၤကိးမုၢ်နံၤမုၢ်နၤဒဲးလီၤ. မ့ၢ်လီၤန့ၣ် ပက့ၤကွၢ်ဝဲဒီး 24, ဒီးကျဲမ့ၢ်ယံၤကဲၣ်ဆိးလၢနဂီၢ်, တုၤနလဲၤစိာ်တၢ်န့ၣ်တသ့ဘၣ်, တၢ်အလီၢ်ဖဲယွၤဃုတၢ်ထၢပာ်အမံၤန့ၣ် မ့ၢ်ယံၤကဲၣ်ဆိးဒီး ဒီးနၤဒီး, တုၤယွၤဆိၣ်ဂ့ၤနၤဒီး, နဘၣ်ဆါကွံာ်လၢစ့ဒီး, ဘိၣ်ထီၣ်စ့န့ၣ်လၢနစုပူၤဒီး, လဲၤတၢ်ဆူတၢ်အလီၢ်ဖဲယွၤအဃုထၢအီၤအလီၢ်လီၤ. 26, ဒီးနဘၣ်ဟ့ၣ်လီၤနစ့န့ၣ်ဖဲ လၢဖဲဒၣ်တၢ်လၢနဆၢန့ၢ်ဘၣ်အီၤတမံၤမံၤအဂီၢ်ဒီး, ဂီၤဖံးမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, စပံးထံမ့ၢ်ဂ့ၤ, သံးမ့ၢ်ဂ့ၤ, ဖဲဒၣ်နသးဆၢန့ၢ်ဘၣ်တၢ်တမံၤမံၤဒီး, နဘၣ်အီၣ်တၢ်ဖဲန့ၣ်လၢယွၤနကစၢ်အမဲာ်ညါ, ဒီးနသးကခုနဲဒၣ်ဒီးနပှၤဟံၣ်ဖိ, ဒီးပှၤလ့ၤဝံဖိလၢအအိၣ်လၢနပဲတြီအပူၤလီၤ. နတဘၣ်လဲၤသဒၣ်အီၤဘၣ်. အဒိန့ၣ်န့ၣ်န့ၣ် နအိၣ်တၢ်လီၢ်ယံၤ နကဘၣ်လဲၤကၠီတၢ်ဆံဆဲၣ်ပူလၢယွၤအအိၣ်, ဒီးနဘၣ်လဲၤတၢ်ဒ့ၣ်စၢၤဖးယံၤ, မ့ၢ်လီၤန့ၣ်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  နလဲၤကၠီမ့ၢ်တတုၤဘၣ်ဟီန့ၣ်န့ၣ် မ့ၢ်သးဝံၤလၢကဟးဂီၤဝဲသးန့ၣ်န့ၣ် နကဘၣ်ဆါကွံာ်အီၤတဲဝဲ, ဆါကွံာ်လီၤန့ၣ် နဘၣ်ဟံးမ့ၢ်န့ၢ်စ့န့ၣ်န့ၣ် နဘၣ်ဘိၣ်ထီၣ်အီၤ, ဒီးနဘၣ်လဲၤတုၤလၢယွၤအအိၣ်လီၤန့ၣ်န့ၣ် နဘၣ်လဲၤပှ့ၤဒၣ်ဒီး ကျီၢ်မ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ, စပံးထံမ့ၢ်ဂ့ၤ သံးမ့ၢ်ဂ့ၤ တဲဝဲဒၣ်နီၤ. အဃိသတးန့ၣ်န့ၣ် နကဘၣ်လဲၤကၠီဒၣ်လၢယွၤဟံၣ်ပူၤလၢယွၤအမဲာ်ညါ, ဒီးနကဘၣ်လဲၤဘျီန့ၣ်န့ၣ် နအီၣ်အဂ့ၤ, နလဲၤအီၣ်လၢယွၤမဲာ်ညါဒီး အီၣ်ဃုာ်ဒီးပှၤလ့ၤဝံဖိ, ပှၤလၢအမၤယွၤတၢ်မၤ, ပှၤလ့ၤဝံဖိ, ဒီးနဟံၣ်ဖိဃီဖိ, ဒီးတကးဒံးဘၣ်န့ၣ် နအီၣ်ဃုာ်ဖဲန့ၣ်ဂ့ၤ, ပှၤမုၣ်ကမဲဖိဃဲမ့ၢ်ဂ့ၤ အီၣ်ဃုာ်ဖဲန့ၣ်ဂ့ၤ, ဖဲယွၤအမဲာ်ညါတပူၤဃီ, ဒီးနဟံၣ်ဖိဃီဖိန့ၣ် နသူၣ်ဖှံသးညီ, သူၣ်ခုသးခုလဲၤအီၣ် ဖိၣ်ဖဲယွၤဟံၣ်ပူၤသ့, အဝဲန့ၣ်ကဲဒၣ်တၢ်ဆံဆဲၣ်ပူ, အဃိသတးန့ၣ်န့ၣ် ပက့ၤကွၢ်လၢ 5 မိၤၡ့ အဆၢဒိၣ် 26, 5 မိၤၡ့ အဆၢဒိၣ် 26 ဆၢဖိ 12 ဒီး 13, ဒီးတုၤနနီၤဖးနတၢ်အါထီၣ်လၢဆံဆဲၣ်ပူတပူလၢနံၣ် 3 နံၣ်တနံၣ်, တၢ်ဆံဆဲၣ်ပူတပူအနံၣ်ဒီး ဟ့ၣ်လီၤတၢ်လၢပှၤလ့ၤဝံဖိ, ပှၤတခီဘီမုၢ်ဖိ, ပှၤဖိၣ်ဃဲ, ဒီးပှၤမုၣ်ကမဲ, ဒ်သိးကအီၣ်တၢ်လၢနပဲတြီအပူၤဒီး ဘျဲးအီၣ်ဝံၤဒီး နဘၣ်စံးလၢယွၤနကစၢ်အမဲာ်ညါ, ယဟဲစိာ်လံတၢ်စီဆှံလၢယဟံၣ်ပူၤဒီး ယဟ့ၣ်လီၤလံစ့ၢ်ကီးအီၤလၢ ပှၤလ့ၤဝံဖိလၢ ပှၤတခီဘီမုၢ်ဖိ, ဒီးပှၤဖိၣ်ဃဲ, ဒီးပှၤမုၣ်ကမဲ, ဒ်ကယဲၢ်နတၢ်မၤလိာ် လၢနမၤလိာ်ယၤအသိးန့ၣ်လံ. ဒီးယတလုၢ်သ့ၣ်ခါပတာ်ဘၣ်နတၢ်မၤလိာ်ဘၣ်, ဒီးယတသးပ့ၤနီၣ်ဘၣ်နတၢ်ဘၣ်. နဘၣ်ပာ်ဖှိၣ်ဒၣ်တၢ်လုၢ်မူကီၢ်န့ၣ်န့ၣ် အဝဲန့ၣ်န့ၣ်န့ၣ် တၢ်ဆံဆဲၣ်ပူ တဲဒၣ်နီၤ, ဒီးတုၤနနီၤဖး နတၢ်အါထီၣ်လၢတၢ်ဆံဆဲၣ်ပူ လၢနံၣ် 3 နံၣ်တနံၣ်န့ၣ်, နနီၤဖးလီၤတၢ်ဆံဆဲၣ်ပူ လၢ 3 နံၣ်နံၣ်နတၢ်အါထီၣ်န့ၣ်န့ၣ်, တၢ်ဆံဆဲၣ်ပူန့ၣ်န့ၣ် နဘၣ်ဟ့ၣ်လီၤလၢ ပှၤလ့ၤဝံဖိ, ပှၤလၢမၤယွၤတၢ်မၤ မ့ၢ်လီၤန့ၣ် ပှၤတခီဘီမုၢ်ဖိ, ပှၤတခီဘီမုၢ်ဖိန့ၣ်န့ၣ် တမ့ၢ်ဒၣ်ဒ်သိး ပှၤလၢထံကီၢ်လၢအဂုၤအဂၤမ့ၢ်ဂ့ၤ, ပှၤလၢကလုာ်ဒူၣ်လၢအဂၤ, ပှၤဘါတၢ်ဘူၣ်တၢ်ဘါလၢအဂၤလၢ အကဲဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ် နမၤဘူၣ်လီၤန့ၣ်, ဒီးနဘၣ်ဟ့ၣ်လီၤဝဲဒၣ်ပှၤမုၣ်ကမဲပှၤဖိၣ်ဃဲ လၢအအိၣ်လၢနပဲတြီပူၤ လၢနဟံၣ်ခိၣ်ဟံၣ်ဃၢၤ, ပှၤလၢမုၣ်ကမဲဖိၣ်ဃဲသ့ၣ်တဖၣ်, ဒီးပှၤလ့ၤဝံဖိသ့ၣ်တဖၣ်န့ၣ်န့ၣ်, ဒ်သိးလၢအသုကအီၣ်ဘၣ်ဝဲဒၣ် ယွၤအတၢ်ဆံဆဲၣ်ပူတပူဝဲန့ၣ်, နကဘၣ်ဟ့ၣ်နီၤလီၤသု, ဒီးနကဘၣ်တဲကစၢ်ယွၤလၢ ကစၢ်ယွၤဧၢ, ခဲခါအံၤန့ၣ်န့ၣ် တၢ်ဆံဆဲၣ်ပူန့ၣ်န့ၣ် ယဟ့ၣ်လီၤလၢပှၤလ့ၤဝံဖိလံ, ယဟ့ၣ်လီၤလၢနၤလံ, ဒီးယနီၤလီၤလၢပှၤမုၣ်ကမဲပှၤဖိၣ်ဃဲလီၤ. နဘၣ်တဲပၠးကစၢ်ယွၤန့ၣ်လီၤ. အဃိသတးန့ၣ်န့ၣ် မ့ၢ်တၢ်လၢအရ့ဒိၣ်မးလီၤ. ဒီပုၢ်ဝဲၢ်ကိးဂၤနံၤနီၢ်ဂၤဒဲးသ့ၣ်, ဒီးပကဘၣ်သ့ပလီၢ်ပဒီပသး ဘၣ်ဃးလၢတၢ်ဆံဆဲၣ်ပူ, တၢ်ဆံဆဲၣ်ပူန့ၣ်န့ၣ်န့ၣ် ပထံၣ်ဘၣ်တနီၤနီၤ, ပထံၣ်ဘၣ်တၢ်အိၣ်ဖှိၣ်သရၣ်တနီၤနီၤ, တၢ်အိၣ်ဖှိၣ်ဖိလဲၤဟ့ၣ်တၢ်ဆံဆဲၣ်ပူ, အဝဲပာ်ထီၣ်ဝဲတၢ်ဆံဆဲၣ်ပူအါထီၣ်အါထီၣ်အါထီၣ်လီၤန့ၣ်န့ၣ်, အဝဲကဘၣ်သူတၢ်လၢ တၢ်သးခုကစီၣ်အဂီၢ်, ကဘၣ်သူတၢ်လၢတၢ်စံၣ်တဲၤတဲလီၤယွၤကလုၢ်ကထါ, ကဘၣ်ဟ့ၣ်လီၤဝဲဒၣ်လၢ ပှၤလၢအဘၣ်တၢ်နးတၢ်ဖှီၣ် တၢ်တတၢၤနါ လီၤတံၢ်လီၤဆဲးသ့ၣ်တဖၣ်န့ၣ် ဟ့ၣ်ဝဲတကဲဘၣ်. ဒီးကဟ့ၣ်လီၤကဒါဝဲလၢ အကစၢ်ဆွေမျိုး, ကဟ့ၣ်လီၤဒီး ထုးဝဲဒၣ်လၢအကစၢ်ဃုလၢအအိၣ်ဝဲစ့ၢ်ကီးလီၤ. ဒီးမၤလံၣ်မၤလီအီၣ်ဒၣ်ယၤန့ၣ်အိၣ်ဒၣ်အါမးလီၤ. အဃိသတးန့ၣ်န့ၣ် ဒီးမ်နသုတအိၣ်မူဒၣ်ဒ်န့ၣ်တဂ့ၤ. မ်ပတဘၣ်ပာ်ပသူၣ်ပသးဒ်န့ၣ်ဘၣ်. ကစၢ်ယွၤအတၢ်န့ၣ်န့ၣ် ပတဘၣ်လံၣ်အီၣ်လီအီၣ်ဘၣ်. ဒီးပကဘၣ်တၢ်ဆိၣ်အၢ, ဒီးပတဒိးန့ၢ်ဘၣ်တၢ်မူအထူအယိာ်ဘၣ်. အဃိသတးန့ၣ် ပကဘၣ်ပလီၢ်သူၣ်ပလီၢ်သး, ဒီးမ့ၢ်တၢ်တဲဒုးသ့ၣ်ညါနၢ်ဟူသု. ပှၤဟီၣ်ခိၣ်ဖိမုၢ်မဆါတနံၤညါန့ၣ်န့ၣ် အသးပူၤန့ၣ်အိၣ်ဒၣ် လီဘၣ်ဒီသးမီဟၣ် ဒီးမ့ၢ်ထံၣ်ကျိၣ်ဖိစ့ဖိ အါအါဂီၢ်ဂီၢ်လီၤန့ၣ် သးဆီတလဲသးအိၣ်ဝဲစ့ၢ်ကီးလီၤ. တၢ်လၢယွၤတၢ်န့ၣ် ပတဘၣ်မၤဒ်န့ၣ်ဧါ. ဒီးဒီပုၢ်ဝဲၢ် တၢ်အိၣ်ဖှိၣ်လၢပှၤခရံာ်ဖိသ့ၣ်တဖၣ်, သုမ့ၢ်ဟ့ၣ်လီၤတၢ်ဆံဆဲၣ်ပူန့ၣ် သုကဘၣ်တၢ်ဆိၣ်ဂ့ၤ. ပှၤတနီၤနီၤန့ၣ်န့ၣ် အဝဲ စူးဃၣ်တၢ်ဆံဆဲၣ်ပူ, စူးဃၣ် စူးဃၣ် စူးဃၣ်တၢ်ဆံဆဲၣ်ပူလီၤန့ၣ်န့ၣ်, အတၢ်အါထီၣ်အါထီၣ်အါထီၣ်အိၣ်ဒၣ်လၢတမၢခံမၢလီၤန့ၣ်န့ၣ်, ကဘၣ်လဲၤဟ့ၣ်လီၤကဒါယွၤအဂီၢ်လီၤန့ၣ်န့ၣ်, ကွၢ်အူအူ, စ့ဒီဒူၣ်, ကက့ၤဟ့ၣ်လီၤကဒါယွၤအဂီၢ်န့ၣ်န့ၣ် အသးတတုၤလီၤလၢၤဘၣ်ဒီး, အသးန့ၣ်န့ၣ်တဂၢၢ်လၢၤဘၣ်. ဒ်န့ၣ်အိၣ်ဝဲစ့ၢ်ကီးလီၤ. လၢတၢ်ဂ့ၢ်ဝဲန့ၣ်အဃိ ကဲထီၣ်တၢ်ဒဲးဘးဖးဒိၣ်တခါလီၤ. မ့ၢ်သ့မ့ၢ်ဘၣ်န့ၣ်န့ၣ် တၢ်ဆံဆဲၣ်ပူန့ၣ်န့ၣ်, သုမ့ၢ်လဲၤဟ့ၣ်လီၤန့ၣ်န့ၣ်, ဟ့ၣ်လီၤဖဲသုတၢ်ဟဲနုာ်လီၤန့ၣ် တလါန့ၣ် 50 ယၤ တလါတပီၢ်, မ့ၢ်လီၤတနွံန့ၣ်န့ၣ် မ့ၢ်ယဲၢ်ဘး 10 ယၤ, သုမ့ၢ်ဟ့ၣ်လီၤပိာ်မၤယဲန့ၣ်န့ၣ် သုတဆိကမိၣ်ထွဲအခံဘၣ်. ဒီးသုမ့ၢ်စူးဃၣ်အါထီၣ်အါထီၣ်အါထီၣ် သုမ့ၢ်လဲၤဟ့ၣ်လီၤပျုၢ်ယဲန့ၣ်န့ၣ်, ကကဲထီၣ်တၢ်ဒဲးဘးလၢသုသးပူၤ, တနီၤနီၤန့ၣ်က့ၤ လီၢ်ကီၢ်ထွဲအက့, ဆိကမိၣ်ထွဲအကဲခံအိၣ်တနီၤ, ပှၤကညီအါဂၤန့ၣ် အါမံၤအဃိသတး, တနီၤနီၤန့ၣ်ဟ့ၣ်ဒၣ်သးတတုၤဘၣ် အိၣ်ဝဲစ့ၢ်ကီးလီၤ. အဃိသတးန့ၣ် သုမ့ၢ်မၤဝဲဒၣ်လၢတလါတဘျီဧါ တနွံတဘျီဧါ, တလါတဘျီန့ၣ် မ့ၢ်တၢ်လၢအဂ့ၤကတၢၢ်လၢသုဂီၢ်လီၤ. အဃိန့ၣ် ဒီပုၢ်ဝဲၢ်ခဲလၢာ်သု, မုၢ်မဆါတနံၤညါအံၤန့ၣ်န့ၣ် တၢ်အိၣ်ဖှိၣ်သရၣ်တနီၤနီၤ အဝဲဒိးန့ၢ်တၢ်ဆံဆဲၣ်ပူန့ၣ် ဝဲကသူတၢ်လၢယွၤဘီမုၢ်တၢ်ကလဲၤထီၣ်လဲၤထီအဂီၢ်န့ၣ် တသူတၢ်ဘၣ်. ဒီးတၢ်ဆံဆဲၣ်ပူတဖၣ်န့ၣ် မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ် ပတသ့ၣ်ညါစ့ၢ်ကီးဘၣ်. အဃိန့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်သရၣ်လၢကီၢ်ပူၤကီၢ်ချၢ လၢထံကီၢ်လၢအဂုၤအဂၤတနီၤနီၤ ဒီးတၢ်ဖံးတၢ်တမၤတၢ်မၤနီတမံၤဘၣ် ပှ့ၤမီတီၤကါညါ သီကံၢ်ပၢၢ် ဟံၣ်ဖိဃီဖိတမၤတၢ်မၤနီတဂၤဘၣ် ပှ့ၤဟံၣ်လၢအပတီၢ်ထီ က့ဘၣ်လဲၤန့ၢ်ဖဲလဲၣ် ပသ့ၣ်ညါနီၤ အီၣ်ဟုၣ်ယွၤတၢ်ဆံဆဲၣ်ပူလီၤ တၢ်ဘၣ်န့ၣ် အဝဲန့ၣ်တၢ်ဒဲးဘးတီၢ်ဒီးမး တနီၤနီၤန့ၣ် နမ့ၢ်တဲန့ၣ်ကနၣ်တမုာ်ဘၣ်. တၢ်လၢယွၤတၢ်ဆံဆဲၣ်ပူန့ၣ် နသူအီၤန့ၢ်ယၤလဲၣ်န့ၣ် အဒိ ခါခါန့ၣ်န့ၣ် တၢ်အိၣ်ဖှိၣ်သရၣ်တဂၤ ကဟဲလီၤလၢယဟံၣ် ကဟဲဘါန့ၢ်ယ ကဟဲဘါန့ၢ်ယယွၤ ဒီးယကိးလၢကဟဲဘါယွၤလၢယဟံၣ် ဒီးအဝဲဟဲလၢတၢ်ဘၣ်စၢၤန့ၣ် ကဘၣ်ဟဲဒၣ် 2 နၣ်ရံၣ်ကျဲ ဒီးကါသိန့ၣ်ကလၢာ်လီၤ လဲၤဟဲက့ၤန့ၣ် ကါသိကလၢာ်လီၤ. တၢ်ဆံဆဲၣ်ပူလၢ ယွၤအစ့သ့ၣ်တဖၣ်န့ၣ် ထုးထီၣ်ဒီးဘိလီၤကါသိန့ၣ် ဘိလီၤဝဲကါသိလၢတၢ်ဆံဆဲၣ်ပူဝဲန့ၣ်န့ၣ် လဲၤသူဝဲဒၣ်သ့ ဘၣ်မနုၤသူဒၣ်လၢ မၤယွၤတၢ်သးခုကစီၣ်အဂီၢ် ဒီးအဒိ ခါခါအံၤန့ၣ် တၢ်အိၣ်ဖှိၣ်သရၣ်တဂၤကအိၣ်ဝဲဒၣ်လၢကီၢ်အမဲရကၤ ကလဲၤကၠီၣ်ဝဲဒၣ်တၢ်သးခုကစီၣ်လၢယိၤကီၢ် မ့မ့ၢ်အပယီၤကီၢ် ဒီးလဲၤဝဲဒၣ်လီၤ. ဒီးကျိၣ်ဖိစ့ဖိလၢတၢ်ဆံဆဲၣ်ပူ ယွၤစ့လၢတၢ်ဆံဆဲၣ်ပူန့ၣ်န့ၣ် အပှ့ၤကဘီယူၤလဲၤမၤန့ၣ် အထုးထီၣ်လၢအပှ့ၤကဘီယူၤလဲၤမၤန့ၣ် ဘၣ်မနုၤအဃိသတး အဝဲလဲၤတၢ်န့ၣ်တမ့ၢ်လၢ အဝဲလဲၤကလီဝဲတမ့ၢ်ဘၣ် လဲၤလၢကလဲၤကၠီၣ်တၢ်သးခုကစီၣ်မၤယွၤတၢ်မၤအဂီၢ် ဒီးအထုးထီၣ်သူဒၣ်န့ၣ် ဒီးလဲၤလၢကျဲန့ၣ် တရံးခိၣ်ဖးအီၣ်အီန့ၣ်န့ၣ် ထုးထီၣ်သူဒၣ်န့ၣ် အဝဲန့ၣ်ယွၤဟ့ၣ်လီၤအခွဲးလီၤတံၢ်လီၤဆဲးလီၤ. ပှၤလၢမၤယွၤတၢ်မၤန့ၣ်န့ၣ် အီၣ်ဒၣ်ယွၤတၢ်ဆံဆဲၣ်ပူန့ၣ်လီၤ. ဘၣ်မနုၤအဃိသတးလဲၣ် ဖဲလံာ်မိၤၡ့အပူၤန့ၣ် အိၣ်ဝဲဒၣ် တၢ်လၢကျီၢ်န့ၣ်န့ၣ်န့ၣ် အဝဲမ့ၢ်ပျၢဘုန့ၣ်န့ၣ် နတဘၣ်ပံးတံၢ်ဂၤထးခိၣ်ဘၣ်. နမ့ၢ်ပံးဂၤထးခိၣ်န့ၣ် နကဒဲးဘး. တၢ်လၢကျီၢ်ပျၢဘုန့ၣ် အအီၣ်ဘုလီၤ. ဒ်န့ၣ်အသိးန့ၣ်န့ၣ် တၢ်လၢတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤလုၢ်တၢ်ဒိၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, လၢအသုမ့ၢ်မၤသကိးတၢ်လၢ ယွၤအတၢ်မၤလီၤတံၢ်လီၤဆဲးန့ၣ်န့ၣ်, အသုကျိၣ်သုစ့မ့ၢ်တအိၣ်ဘၣ်န့ၣ်န့ၣ် တၢ်ဆံဆဲၣ်ပူန့ၣ်အီၣ်ဝဲန့ၣ်, အသုတၢ်ဖံးတၢ်မၤမ့ၢ်အိၣ် သုကျိၣ်သုစ့မ့ၢ်အိၣ်န့ၣ်န့ၣ်, လ့ၤတက့ၤယွၤတၢ်ဆံဆဲၣ်ပူအီၣ်ဝဲတန့ၢ်ဘၣ်. အဝဲန့ၣ်စ့စ့လီၤ. ပကဘၣ်နၢ်ပၢၢ်အီၤပျီပျီစ့စ့လီၤ. အဃိသတးန့ၣ်န့ၣ် တဂီၤညါအံၤအီၤန့ၣ်န့ၣ် ယၤစီၤကပီၤလဲၣ်လဲၣ် ကအဲၣ်ဒိးတဲပၠးသုတၢ်ဆံဆဲၣ်ပူအဂ့ၢ်န့ၣ်န့ၣ် ကမ့ၢ်ပှဲၤလီၤ. ပမ့ၢ်တဲန့ၣ် အိၣ်ဒီဒူၣ်ဒီး ပတဲတလၢာ်ဘၣ်. ပကပတုာ်ဆိဘၣ်စၢၤပှဲၤလီၤ. မ်ယွၤကဆိၣ်ဂ့ၤဆိၣ်ဝါဘၣ်သု, မၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.